FS Karen History YouTube channel. ကဲ, ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံဒီးနီၤ, အဃိန့ၣ်တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နီၤ, ကဲဝဲဒၣ်လံာ်ခံဘ့ၣ်တဘ့ၣ် အကူး38နီၤနီၤ, တၢ်အကူး38န့ၣ်မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤကဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနီၤနီၤ. ပှၤနီၤနီၤ ဖဲန့ၣ်တဘျီန့ၣ် တၢ်ဒွဲတဝီသးပှၢ်ဒီးသရၣ်ဖးယွၤဒီးပှၤဒူဖိတဝီဖိသ့ၣ်တဖၣ်န့ၣ် တၢ်ဒွဲတုၤမ့ၢ်ဝဲဒၣ်တၢ်ယိၤတၢ်ပျဲၤတၢ်ဝံတၢ်နါမ့ၣ်အူသ့ၣ်တဖၣ်န့ၣ် က့ၤဝံၤလၢတဘျီန့ၣ် ပှၤ မူခိၣ်န့ၣ် စူၤစူၤစူၤတပျၢ်ဖိန့ၣ် မ့ၣ်အူဖးဆါဖဲတၢ်ခိၣ်တၢ်ဃၢၤန့ၣ် လီၤပ့ၤဂ့ၤနၤ ပှၤ လီၤပ့ၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် သူၣ်ခုသးခုထီၣ်က့ၤတကဲးနၤ, ပှၤတဘျီဘျီဒီး မ့မ့ၢ်လၢပှၤဒူဖိတဝီဖိန့ၣ် ဟ့ၣ် တၢ်တဲတဝီသးပှၢ် လီၤတၢ် အံၤဒုးမၤက့ၤလၢတၢ်အံၤ, ဒီးမ့ၣ်အူဒုးလီၤပ့ၤဒုးဝံၤလံဝံၤလၢာ်လံ, တၢ်နါဒုးက့ၤလၢာ်လံ မၤက့ၤလီၤ. တဝီသးပှၢ်ဘၣ်ဒီးတၢ်အံၤမၤဒုး မၤတဘၣ်နီၢ်ကၠိၣ်လီၤဘၣ်နၤ တၢ်တဲဒိၣ်ဖုသ့ၣ် ဖိဒိၣ်ကၢ်လံၤသ့ၣ်, တမံၤမံၤတမံၤမံၤဒီး ခဲမုၢ်ဆ့ၣ်ဒုးကဘၣ်က့ၤနၤဒၣ်အံၤ, အဃိန့ၣ်န့ၣ် ဘၣ်ဒီးမံဒုးမံတန့ၢ်လၢၤဘၣ်, အံၤဒုးပကဘၣ်အိၣ်ပၢၢ်တုၤလၢမုၢ်ဝါထီၣ်လီၤနၤ. ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ခိး အိၣ်အိၣ်အိၣ်ဝးဝဲဒၣ်မုၢ်နၤ, အိၣ်ခိး အိၣ်ခိးအိၣ်ခိး ပမ့ၢ်တဲလၢဖုန့ၣ် မုၢ်ဝါထီၣ်နီၤနၤ, ပၢၢ်တုၤလၢထိၣ်ဖိလံၣ်ဖိ တၢ်အုးတၢ်သီၣ်ကိးဒီး ကၠံကၠံကၠီကၠီ ဝါဝါကလၢ် တဆီမံၤအိၣ်အိၣ်ဘျီဒီး ပှၤခိးဒီးဖဲန့ၣ် တယံာ်တမီၢ်မုၢ်ဝါထီၣ်တုၤယံနၤ, မုၢ်ဝါထီၣ်တုၤလီၤန့ၣ် ပှၤတဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် တဲလီၤက့ၤသးဖဲန့ၣ် ဘၣ်နၤ ဘၣ်နၤ ဘၣ်နၤလီၤ ဟဲက့ၤနၤ, ဟဲက့ၤ ဟဲက့ၤထီၣ်ဒီး ဟဲက့ၤတကုာ်ဖိန့ၣ် ဟဲက့ၤလိၤဘၣ်လၢသ့ၣ်ဖးဒိၣ်ဖဲအိၣ်ဒီးနၤတပၤန့ၣ်နၤဧၢ, ဟဲက့ၤဘူးထီၣ်ဘူးထီၣ်ဘူးကတုၤလီၤဒီး တုၤထီၣ်ဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, တဝီသးပှၢ်ကွၢ်ထီၣ်ဝဲသ့ၣ်ဖးဒိၣ်တခိၣ်န့ၣ် အီ မ့ၢ်ဘၣ်တဝဲရၣ်ဖးယွၤ ဒီပုၢ် နကွၢ်ဝဲသ့ၣ်တခိၣ်အံၤဒ်အမံၤအဒိၣ်အထီတၢ်လဲၣ် ဒိၣ်လီၤဆီတကဲးနၤ, ဒီးခံမံၤတမံၤအဖျါကစဲကစီတၢ်လီၤ အခီၣ်ထံးပျီခွ့ကလီၤဒီးတၢ်န့ၣ် တဘျီသရၣ်န့ၣ် ကွၢ်ထီၣ်ဝဲဃဲးဃဲးဘၣ်ဒီး သ့ၣ်တခိၣ်ဒုး ကအိၣ်ဒီးနၤဒီးနၤ ကဲ, မ့ၢ်န့ၣ်တမံၤမံၤတမံၤမံၤဒုး ပကဃ့ထီၣ်တၢ်မၤစၢၤလၢနၤအိၣ်ဒံး မ့ၢ်မၤစၢၤဝဲကသ့ကဒီးတမံၤမံၤယါ, တဘျီန့ၣ် အဝဲသ့ၣ်သ့ၣ်န့ၣ် ချံးလီၤခီၣ်ဒဲးဘျီစုတဂၤ တဂၤတဂၤနၤ, တဘျီသရၣ်န့ၣ် ထူဖးသးကမဲာ်တၢ်လံ, တၢ်ထံတၢ်တီကစၢ်ဧၢ, တၢ်ဂ့ၤတၢ်ဝါကစၢ် နၤကစၢ်ဧၢ, လၢအအိၣ်ဖဲတၢ်လီၢ်ဖဲတခွ့တခွါအံၤန့ၣ် ဝံသးစူၤ အံၤဒုးပှၤနၤ ပှၤကူပှၤကညီဒုး ပှၤဟဲဖဲတဂၤဒီးပှၤသံ, ပှၤဟဲခံဂၤဒီးပှၤသံလီၤ. အဃိဒုး သးနာ်ကသ့ၣ်သးမၤတန့ၢ်ဘၣ်, အဃိန့ၣ် နမ့ၢ်သူၣ်ကညီၤသးကညီၤဘၣ်ဒီး တမံၤမံၤတမံၤမံၤန့ၣ် ဃုနွၤသရၣ်လၢအိၣ်ဒီးတၢ်အူတၢ်ပီလၢပတီထီလၢတၢ်အူတၢ်ပီလၢအဆူၣ်နီတဂၤမးနၤ, ပှၤ အဝဲထူဖးသးကမဲာ်တၢ်ဝံၤဘျီန့ၣ် အဝဲသ့ၣ်န့ၣ် တကၢထီၣ်ခံဒီး အဝဲသ့ၣ်န့ၣ်က့ၤကဒီးဆူမဲာ်ညါနၤ ဘၣ်ဆၣ်သနာ်က့န့ၣ် မ့မ့ၢ်ဝဲဒၣ်နီၢ်တကိးအပၢ်န့ၣ်နီၤ ဖဲမိၤဆိဖါမံန့ၣ် အတၢ်မံနီၤဖဲအခိၣ်လိၤန့ၣ် တနီၣ်သူၣ်တနီၣ်သးဘၣ်နၤဧၢ, ဘၣ်ဆၣ်သနာ်က့န့ၣ် ပှၤတထံၣ်ပှၤကွၢ်တဖျါနီတဂၤဘၣ်နၤ, ပှၤတဘျီန့ၣ် နၤတပၢ်န့ၣ် တဲထီၣ်ဝဲဒၣ်ပှၤ ပှၤ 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 မ့မ့ၢ်ဒီးပိာ်သ့ၣ်တရၢၣ်အံၤဒ်န့ၣ် ဒီးအါအါဂီၢ်ဂီၢ်ဒီး ပှၤကညီဒီးဟဲဒီးသံအါထီၣ်အါထီၣ်ကွ့ၢ်ကွ့ၢ်လီၤ. တမံၤမံၤတမံၤမံၤဒ်သးကဘၣ်မၤစၢၤဝဲဒၣ်ပှၤဟီၣ်ခိၣ်ဖိပှၤကညီဖိသ့ၣ်တဖၣ်တဘျီနၤ, ဘၣ်ဆၣ်သနာ်က့ဒီး သးကမၤလၢသးကစၢ်ဂံၢ်စၢ်ဘါလၢတၢ်သ့တၢ်ဘၣ်ဒ်သးလဲၤမၤလိၤလိၤယီၤဒ်တသ့ဘၣ်, အဖျါတဃံတလၤဘၣ်, အဖျါတကြၢးတဘၣ်ဘၣ်, ဘၣ်မနုၤဃိလဲၣ် တမ့ၢ်လၢသးတၢ်ဂ့ၢ်တၢ်ကျိၤဘၣ်, ဘၣ်ဆၣ်သနာ်က့ဒီး သးကဘၣ်ဃုစၢၤနီၤသရၣ်နီတဂၤ တဲဝဲဒၣ် အီနၤ ပမ့ၢ်တဲလၢတဝီသးပှၢ်ဒီး ပှၤဒူဖိတဝီဖိသ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ် ဟဲက့ၤ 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 ပမ့ၢ်တဲလၢဖဲန့ၣ် ဟဲက့ၤမ့ၢ်တ့ၢ်တနၤခံနၤ ဟဲက့ၤတုၤလီၤမးဖဲဒူပူၤတဝီပူၤနၤ, ဟဲက့ၤတုၤလီၤဖဲဒူပူၤတဝီပူၤန့ၣ် တၢ်တဲဝဲဒၣ်မ့မ့ၢ်လၢနီၢ်တကိးန့ၣ် ထံၣ်ထီၣ်တဝီသးပှၢ်န့ၣ် ဒီးသူၣ်ခုသးခုန့ၣ် ပျီတၢ်တဲအီၤဖါတံၢ် ဖါတံၢ် အီနလဲၤဃုက့ၤသးပၢ်သးပၢ်တံၢ်န့ၣ် မ့ၢ်တၢ်အိၣ်သးမၤသးယလီၤနၤန့ၣ်ဧါ, သံကွၢ်ဝဲတဝီသးပှၢ်န့ၣ် တဝီသးပှၢ်ဒီးစဲးလီၤမဲာ်သၣ်န့ၣ် တၢ်တဲပှၤဖိဒိၣ်မုၣ်ဧၢ, မ့မ့ၢ်လၢနပၢ်ဒ်နၤ ပှၤဃုတဘၣ်ဘၣ်နၤ ဃုဘၣ်ဒုးဘၣ်ဒၣ်ဖဲ နဖါတံၢ်ခံဂၤန့ၣ် တၢ်တဲအီၤ ပှၤ နီၢ်တကိးန့ၣ် ဝဲကွၢ်တၢ်ခိၣ်တၢ်ဃၢၤလူၤကွၢ်ဖါတံၢ်ခံဂၤန့ၣ်သ့, ဆိကမိၣ်ဒီးကသံကွၢ်ဝဲဖါတံၢ်ဒီး ကွၢ်ဝဲတထံၣ်ဝဲဖါတံၢ်ခံဂၤန့ၣ်ယဲဘၣ်နၤ ဒီးပာ်လီၤတဝီသးပှၢ် ဒီးသးပၢ်တံၢ်ခံဂၤန့ၣ်အိၣ်ဖျီၣ် သးကသံကွၢ်ထံၣ် မ့ၢ်သးပၢ်န့ၣ်အိၣ်ဖျဲၣ်လဲၤစ့ဖျၢၣ်လဲၤစ့ဖျီၣ် မ့ၢ်အိၣ်မူဒံးဧါ, သးကသံကွၢ်စၢ်ပၠးတထံၣ် သးပၢ်တံၢ်န့ၣ်အိၣ်ဖျီၣ် တဘျီန့ၣ် တဝီသးပှၢ်န့ၣ် ကွၢ်ထီၣ်နီၢ်တကိးမဲာ်သၣ်န့ၣ် ကဲတၢ်တဲအီၤဖိဒိၣ်မုၣ်, ပှၤနၤတံၤဒဲးတၢ်အံၤဒုးဝံသးစူၤလီၤနၤ ဖါတံၢ်ဒုးလဲၤထံၣ်က့ၤန့ၣ် ထံၣ်က့ၤန့ၣ် နဖါတံၢ်ခံဂၤန့ၣ် အဃံအကွဲအခိၣ်သၣ်ဃံကၠိလီၤ, သးထံၣ်က့ၤန့ၣ် သးထံၣ်ဖဲအဝံအကလၤလီၤ တၢ်တဲအီၤ, မ့ၢ်ဘၣ်ဃးလၢနပၢ်ဒီး သးဃုတဘၣ်ဘၣ်နၤ တၢ်တဲအီၤဖိဒိၣ်မုၣ် ဝါ နီၢ်တကိးန့ၣ်မဲာ်ထံလီၤနၤ, ဒီးသးပၢ်တံၢ်ခံဂၤန့ၣ် မ့ၢ်က့ၤသဒၣ်တၢ်ဆိရၤလဲၣ်နၤ, မ့ၢ်လၢသးပၢ်တဂၤန့ၣ် မ့ၢ်အိၣ်မူဒံးဧါ တအိၣ်မူတၢ်ဂ့ၤမၤကစဲလဲၣ်. တဝီသးပှၢ်ဧၢ, ဒီးတမံၤမံၤတမံၤမံၤဒီး မၤစၢၤဝဲသးတထံၣ် ဃုန့ၢ်ဝဲသးကျဲနီၣ်တဘိနီၣ်တဘိဘၣ်တဘိမး, အဒုးပှၢ်သးကဃုဝဲညီတၢ်မၤစၢၤလၢအဂၤတဘၣ်ဘၣ်, အိၣ်ထီၣ်နၤတဂၤလၢသးကဘၣ်ပာ်ဂံၢ်ပာ်ဘါနၤန့ၣ် တဝီသးပှၢ်တဲ တၢ်တဲအီၤဖိဒိၣ်မုၣ် တဘၣ်တၢ်နီတမံၤဝဲတတဲ, တမံၤမံၤတမံၤမံၤဂ့ၤဒီး တသ့ဖဲသ့ဒီး ပှၤနၤ, ပှၤတ့ၢ်ဒီးကဘၣ်ဃုကျဲလၢအဂၤတဘိဘိ, တၢ်တဲဝဲဒၣ်, တဘျီန့ၣ် အဝဲသ့ၣ်တဖၣ်န့ၣ် ဆ့ၣ်နီၤတၢၣ်ပီၣ်တၢၣ်ပီၣ်လိာ်သးနံၤနူၤ, နံၤနူၤနံၤနူၤနၤဧၢ, ပှၤပမ့ၢ်တဲဒီးလၢသရၣ်ကၠီၤထ့တကပၤ, ဖးဘၢကီၢ်တကဒီးတပၤ ဒီးဖးလၢာ်ထံတဂၤနၤ, ပှၤဝဲသ့ၣ်ခံဂၤသၢန့ၣ် က့ၤဝဲန့ၣ် ဟဲက့ၤတဟဲက့ၤ, ဟဲက့ၤတဟဲက့ၤနၤ, ပှၤမ့မ့ၢ်လၢဖးလၢာ်ထံန့ၣ် တၢ်တဲဟဲက့ၤန့ၣ် နမိၢ်လ့, မိၢ်လ့ မိၢ်လ့ ဆိကမိၣ်ဒီးဖိသၣ်မုၣ်ဒီး, ပှၤမ့ၢ်ဟဲတလိၣ်နီၤန့ၣ် အမါအိၣ်ယလီၤနၤဧၢ, ပှၤသူၣ်ခုသးခုနၤ, ဖးဘၢကီၢ်န့ၣ် ကွၢ်ဃီၤဘျါဘျါ အဝဲနံၤနီၢ်ကမူၣ်ကမူၣ်နီၤ ဖးဘၢကီၢ်န့ၣ် တဲထီၣ်ဝဲဒၣ်လံ တၢ်လၢပှၤကညီအံၤတဲဝဲဒၣ် တၢ်အဲၣ်မ့ၢ်အိၣ်ထီၣ် သးတၢ်အဲၣ်သးဖီမ့ၢ်ဖီဖးထီၣ်လၢ သးပူၤလီၤဒ်န့ၣ် မ့ၢ်အသူၣ်ဖှံအသးဖှံလီၤလံ, နံၤဃိနံၤဃဲ, ဖးလၢာ်ထံတဲ နၤလဲၤဖဲလဲၣ်ဘၢကီၢ်, တၢ်နကဲလဲၣ်ယၤဒ်မ့ၢ်အိၣ်လဲၣ်နၤ, နကွၢ်ယၤတမုာ်နအဲၣ်ဒိးန့ၢ်တဂၤယဲန့ၣ် သးဝဲဒၣ်ဒ်ပိာ်မုၣ်ဒီး သးမ့ၢ်ဘၣ်သးဃုသးဃုသ့လဲၣ် တဲဝဲဒၣ်, ပိာ်မုၣ်တၢ်လၢဟီၣ်ခိၣ်ချၢအိၣ်ဒီဒူၣ်ဒီးတအိၣ်အါန့ၢ်ပှၤကညီဒံး သးလိၣ်ဘၣ်တဘျီဂ့ၤတဘျီဂ့ၤန့ၣ် သးမ့ၢ်ဃုသပှၢ်ကတၢၢ်န့ၣ် အန့ၣ်တၢ်တၢ်လီၤ, တၢ်မၤသးတအဲၣ်ဒိးလီၤကီသးမါဒံးဘၣ်, သးမ့ၢ်က့ၤတုၤလၢ သးဟံၣ်သးဃီမး သးကမၢဝဲဒၣ်ဖါတံၢ်မိၢ်ထါန့ၣ် သဲးလိာ်နဲၣ်သိလၢသး တၢ်အူတၢ်ပီတၢ်ကူၣ်ဘၣ်ကူၣ်သ့မ့ၢ်ဝံၤမး သးမါန့ၣ် သးမၤလၢခံသ့လီၤ ဖးလၢာ်ထံန့ၣ်န့ၣ် နဖျဲးနဖျဲးတဲဝဲဒၣ်, ပှၤနၤ တဘျီန့ၣ် ဖဲအဝဲသ့ၣ်ခံဂၤန့ၣ် ဟဲက့ၤတဲတၢ်, သၢန့ၣ် ဟဲက့ၤတဲသကိးတၢ်နံၤနူၤ နံၤနူၤတဖျၢၣ်ဖိန့ၣ်လၢဝဲတကပၤန့ၣ် တၢ်တဲဝဲဒၣ် ပှၤတၢ်အိၣ်မးခ့ယုၢ်လီၤနၤ, တၢ်အိၣ်ခ့ယုၢ်လီၤဒီး ဖးဘၢကီၢ်န့ၣ် ပတုာ်ဖုနၤ, အ့ၣ် တဲဝဲကၠီထံ ဝ့ၢ် နကွၢ်ဒီးလၢန့ၣ် တၢ်အိၣ်ခ့လီၤဒီးလံနၤဧၢ, ဘၣ်ဒီးတၢ်ဖံးတၢ်မၤဒီးကကဲထီၣ်ဒီးတခါဒီးနၤနၤအံၤဖျီ ဒီးမ့မ့ၢ်လၢပကတဲမး ဖးလၢာ်ထံတဲအီၤဒီး နလဲၤသ့ၣ်ညါကလဲၣ် တၢ်ဖံးတၢ်မၤကအိၣ်ထီၣ်ဒီးကဒီးတခါဒီးန့ၣ်, နဲဒၣ်နီၢ်ကသ့ၣ် နမၤလိတၢ်အူတၢ်ပီသ့ၣ် နကျၢခီလီၤလီၤလဲၣ် တၢ်တဲအီၤ, ဒ်သိးဝဲဝဲပျးသရၣ်ကၠီထ့ခံအါလၢန့ၣ် ပနၢ်ပၢၢ်လီၤ. တဲတကတၢၢ်ဒီး ကၠိဖိန့ၣ် တၢ်ခ့လီၤလံ ဖဲအဝဲသ့ၣ်သိးန့ၣ် ခ့လီၤကၠိဖိန့ၣ် ဖျါထီၣ်လၢနၤတပၤနၤ တၢ်ကိး, ဟ့ ကၠီထ့ ဝ့ၢ် သရၣ်ဖးဒိၣ်ကၠီထ့ဧၢ, ဝဲကၠီထ့န့ၣ်ထံၣ်လီၤနၤ ကၠီထ့န့ၣ်ချ့လီၤဝဲအခီၣ်နၤ, ကၠီထ့ချ့လီၤခီၣ်ဒၢဘံၣ်ဒီးက့လီၤဒီး လၢဝဲသ့ၣ်သ့ၣ်ခံဂၤချ့လီၤခီၣ်ဒၢဘံၣ်က့ဒီး ဖျါထီၣ်လၢနၤတပၤ နၤတပၤဃီဖဲသ့ၣ်ဖးဒိၣ်တခိၣ်န့ၣ် အကစၢ်န့ၣ်လီၤ. ဒီးသရၣ်ကၠီထ့တဲအီၤဖဲလဲၣ် တၢ်တဲအီၤနၤဖးဒိၣ်, တမံၤမံၤတမံၤမံၤဒီး နဟဲလၢသးအိၣ်ဒီး မ့ၢ်အတၢ်ဘၣ်တၢ်တမံၤမံၤဧါ မ့ၢ်မတၤဒုးလီၤတိၢ်လီၤဆီအိၣ်လဲၣ်. ပှၤတဲဝဲဒၣ်အံၤဒီး သးဟဲလၢနအိၣ်သးလိၣ်နၤတၢ်မၤစၢၤတမံၤနၤ, ဒီးသရၣ်ကၠီထ့ဒုးတဲအီၤဒီး နမ့ၢ်လိၣ်မတၤဒုးတၢ်မၤစၢၤလီၤ နကဲတဲသ့, တမံၤမံၤတမံၤမံၤဒီး တသ့ဖဲသ့ဒီး ပမၤစၢၤနၤမ့ၢ်သ့ဒီး ပကမၤစၢၤနၤ တၢ်တဲအီၤ, တၢ်မၤစၢၤမ့ၢ်တသ့ ပကတဲဝဲနၤလိၤလိၤလၢမၤစၢၤတသ့ဘၣ်. အနီၢ်ကီၢ်န့ၣ် တမ့ၢ်လၢသးလိၣ်ဘၣ် တၢ်မၤစၢၤလၢသးကစၢ်ဂီၢ်ဒ်တမ့ၢ်ဘၣ် တဲဝဲဒၣ်အံၤဒီးလၢသးအိၣ်တခီပၤန့ၣ် တဲဝဲဒၣ် အိၣ်ဒီးပိာ်တဒူၣ်အံၤန့ၣ် တဲဝဲဒၣ်ပိာ်တၢ်ယိၤပိာ်မနုၤလဲၣ် အိၣ်ဒီးဒူၣ်ဒီးထၢန့ၣ် ကိးပၠးဝဲလၢဒီးမံၤအသၣ်ဒီးအစီၤပၤဖဲန့ၣ်နၤ, အဃိန့ၣ်ဒီး တၢ်ဝံတၢ်နါန့ၣ်အါတလၢ ပှၤလဲၤတဂၤဒီးပှၤသံ, ပှၤလဲၤဒီးပှၤသံအါထီၣ်ကွ့ၢ်ကွ့ၢ်လီၤ. တမံၤမံၤတမံၤမံၤဒီး ယအဲၣ်ဒိးမၢနသုလဲၤမၤစၢၤဝဲဒၣ်ပှၤဒူဖိတဝီဖိနီတဒူနၤ တၢ်တဲအီၤ ဒီးသရၣ်ကၠီထ့တဲအီၤဒီး ပှၤဒူဖိတဝီဖိသ့ၣ်တဖၣ်န့ၣ် အိၣ်ဒီးတဝီဖိလီၤတၢ်လီၤ. အတၢ်အိၣ်နီၤနၤဖဲတယံာ်ဘၣ် တဲဝဲဒၣ် နလဲၤတနၣ်ရံၣ်ဘျဲၣ်ဘျဲၣ်န့ၣ် တုၤလီၤအံၤ နလဲၤလိၤလိၤဝဲဒၣ်ကျဲတဘိအံၤန့ၣ်, နလဲၤတုၤလီၤ နလဲၤမ့ၢ်တုၤမး နကသ့ၣ်ညါဝဲလီၤ တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးယဲလဲၣ် နသံကွၢ်ဝဲသ့ၣ်သ့ၣ်န့ၣ် မ့ၢ်သရၣ်ကၠီထ့တၢ်ဒီး တမံၤမံၤတမံၤမံၤ သးကလဲၤစၢ်ပၠးတထံၣ် တဲဝဲဒၣ်, တဲကတၢၢ်ဒီး နစံးဘျုးစံးဖှိၣ်သရၣ်ကၠီထ့ဝံၤဒီး အဝဲလီၤမၢ်နၤ, လီၤမၢ်ဒီးသရၣ်ကၠီထ့ဒီးကဲ, ပှ့ၤဒံးဖးဘိကီး, တၢ်ခွါလၢထံ, ကဲပၠးသးခံ, ဒီးပကလဲၤတထံၣ်, တဘျီန့ၣ်အဝဲလဲၤ, လဲၤလဲၤ ပမ့ၢ်တဲလၢဖုၣ်န့ၣ် လဲၤတယံာ်တမီၢ်ဝဲ လဲၤတုၤညါယဲလၢနၤ, လဲၤတုၤဒီးကွၢ်ကၠိဖျါဝံၤ တဝီသးပှၢ်ဝဲဒၣ် နီၢ်တကီ ဒီးဝဲဒၣ်သရၣ်ဖးယွဲဒီးပှၤဒူဖိတဝီဖိဖဲန့ၣ် ပှဲၤန့ၣ်ဆ့ၣ်နီၤတဲသကိးတၢ်နံၤနူၤ, နံၤနူၤနံၤနူၤနၤ, ပှၤ, တဘျီဒီး မ့မ့ၢ်လၢပတဲမၤနီၣ်တကိးန့ၣ် တဲဝဲတဝီသးပှၢ်န့ၣ် ပှၤဖါတံၢ်ဧၢ မ့ၢ်န့ၣ်တမံၤမံၤတမံၤမံၤ နကဘၣ်ဃုသရၣ်နီတဂၤသၢန သရၣ်အိၣ်လၢတၢ်အူတၢ်ပီန့ၣ် ဒီးမ့မ့ၢ်သရၣ်ဖးယွၤတဲ တၢ်တဲအီၤဖိဒိၣ်မုၣ် သးဝဲဒၣ်ဒီးသးတၢ်သ့တၢ်ဘၣ်တၢ်အူတၢ်ပီဒုးအိၣ်ဒုးအိၣ်ယဲ ဘၣ်ဆၣ်သနာ်က့န့ၣ် ပိာ်တရၢၢ်န့ၣ် ပှၤဝဲအါတလၢ သးဖျဲးနာ်က့သ့ၣ်န့ၣ် ဖျဲးတဘၣ်ဒံးဘၣ် ဒ်အဃိန့ၣ် ကဘၣ်ဃုဝဲသရူးသရၣ်လၢဃၣ်ဃၢၤန့ၣ် ဒီးတဝီသးပှၢ်တဲအဃုန့ၣ်မ့ၢ်ဖိဒိၣ်မုၣ် ဒီးပကဘၣ်လဲၤဃုဒီးဖဲလဲၣ်နၤဒၣ် တဲယဲန့ၣ်ကတၢၢ်လီၤဒီး ပှၤကလုၢ်သီၣ်ထီၣ်လၢတၢ်ကတီၢ်ထံးတၢ်နၤဧၢ ပျီဒၣ်တဲအီၤဖါတံၢ် သုတဲသုကဟးဃုယဲၢ်မတၤလီၤဒၣ်န့ၣ်ဟါ ဟဲနၢ်ဟူဘၣ်မုၢ်တလံၤတပျၢ်မုၢ်တစဲးဝဲဒီး ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် နၢ်ဟူဝဲပှၤကလုၢ်ကွၢ်ဃီထံဒီးပိာ်ခွါဟဲသၢဂၤနၤ သီန့ၣ် ဘၣ်ဝဲသရၣ်ကၠီထ့ ဖးဘိးကီးဒီးဖးလၢထံန့ၣ် သရၣ်ကၠီထ့သံကွၢ် သုဟးဃုမတၤလီၤတၢ်န့ၣ် ဖါတံၢ် ပှၢ်နၤ တဘျီဒီး တဝီသးပှၢ်ကွၢ်ဃီဃဲအံၤ ဒီးဖိဒိၣ်ခွါသ့ၣ်ရၣ်မဲာ်သီနါသီတထံၣ်ဝဲနီတဘျီမးနီၤ ဒီးတၢ်တဲအီၤဖီလီၤဖိဒိၣ် ဒီးတၢ်န့ၣ် သုအိၣ်ဒီးတၢ်လီၢ်တၢ်ကျဲန့ၣ် သုဟဲဒီးဖီလီၤနၤတၢ်န့ၣ် သုကဲမတၤတဂၤလီၤတၢ်န့ၣ် ကၠီသူကၠီဝါ တဘျီသရၣ်ကၠီထ့တဲတဲဒီး ဖးဘိးကီးတဲအီၤအၢဒီးဖါတံၢ် ဘၣ်ဆၣ်သနာ်က့ဒ်ဝဲဒၣ်ပအိၣ်လၢတၢ်လီၢ်လၢအယံၤလီၤ ဒ်ဝဲဒၣ်အဃိန့ၣ် ပဟဲက့ၤဘၣ်ကျဲလၢနဒူနတဝီဒီး ဆိကမိၣ်သးဒီး ပကဟဲလီၤအိၣ်ဘှံးအီၣ်သး ပကဟဲဃ့အီၣ်ထံအီၣ်နိနီတခွးခံခွး ဟဲဘူးကတုၤဒီးနၢ်ဟူလၢ နသုတဲသုဟးဃုဒၣ် မ့ၢ်နသုဟးဃုယဲၢ်မတၤဒ်လဲၣ် တၢ်တဲအီၤဖါတံၢ် တမံၤမံၤတမံၤမံၤတဲပျးဝဲသးတထံၣ်မးနၤ ဒီးသးဃုစၢၤနသု သးမ့ၢ်ထံၣ်သ့ၣ်မတၤဒီးသးကတဲပျးနၤ တၢ်တဲအီၤ သရၣ်ကၠီထ့နၢ်လၢသးပူၤဃဲ ဖးဘိးကီးနာ်က့သ့ၣ်တဲဒၣ်သ့ယဲၢ်မးနီၤ လၢကျိၤလၢကျါန့ၣ် တဘျီတဝီသးပှၢ်န့ၣ် တတဲအါတဲကၢ်ဘၣ် ကွၢ်ဒီးနီၢ်တကိးမ့ၢ် ကဲဖိဒိၣ်မုၣ် နီၢ်တကိးဒ်ဒဲး ပှၤတမှံၤတပျီၤဟဲဒီး ကဲက့ၤထီၣ်ဘျၢနီၢ်ထံနီၢ်တခွးခံခွး နီၢ်တကိးန့ၣ်က့ၤထီၣ်ဝဲဖဲဟံၣ်ပူၤန့ၣ် ဟဲလီၤကၠီဝဲထံခွးန့ၣ်သၢဖျၢၣ် ဘျီဝဲသ့ၣ်သ့ၣ်သၢဂၤန့ၣ် တဂၤတခွး တဂၤတခွးဝံၤဘျီန့ၣ် သရၣ်ကၠီထ့န့ၣ်သံကွၢ်ထီၣ်ဝဲဒၣ် ဖဲလဲၣ်ဖါတံၢ် ဒီးဖုဂုၢ်သုတဲသုကဟးဃုဝဲမတၤဒ်လဲၣ်တဲ တဟဲနၢ်ဟူတချုးနၤဒၣ်န့ၣ် ပှၤတဝီသးပှၢ်တချုးတဲဒီးနီၢ်တကိးန့ၣ်တဲထီၣ်ဝဲလံ တၢ်တဲအီၤကၠီ ဒ်ဝဲဒၣ်သးပၢ်န့ၣ် အတၢ်ဟးဃုအီၣ်ဃာ်ဒီးလၢပှၢ်ပူၤန့ၣ် တဘျုးနံၤတဘျုးသီလံ ဒ်ဝဲဒၣ်ပလဲၤဃုဒုးပလဲၤဃုတဘၣ်ဘၣ်တဲဝဲ တဘျီတဝီသးပှၢ်န့ၣ်ကဲတဲကဒါန့ၣ် မ့ၢ်ဒ်မ့ၢ်နၤ တၢ်တဲအီၤဖိဒိၣ်ဧၢ အအံၤဒီးအတၢ်လဲၤဃုအီၣ်ဃာ်ဒီးန့ၣ် နီၢ်ကီၢ်ကီၢ်န့ၣ် တၢ်န့ၣ်လဲၤသၢဂၤ အလဲၤသၢဂၤဝံၤန့ၣ်ဒီး ပလဲၤဃုဒုးပလဲၤဃုဘၣ်က့ၤခံဂၤလီၤ ခံဂၤန့ၣ် ပလဲၤဃုဘၣ်က့ၤ ပထံၣ်က့ၤလၢအဃံလၢအကွဲကဲန့ၣ်တၢ်လီၤ. မ့ၢ်အကစၢ်ဒုးတထံၣ်လၢၤဘၣ်. အဃိန့ၣ်ဒီး ခဲခါအံၤဒီး ပှၤလဲၤဒီးပှၤသံ ပှၤလဲၤပှၤသံ တၢ်လီၢ်တတီၤန့ၣ် ပှၤပိာ်တၢ်ယိၤပိာ်တၢ်ပျဲၤပိာ်တၢ်ဝံတၢ်နါလီၢ်လဲၤလဲၤလီၤ. အဃိန့ၣ်ဒီး ပလိၣ်ဘၣ်သရၣ်တဂၤက့ၤ တဲဝဲလၢသရၣ်တၢ်အူတၢ်ပီလၢအဆူၣ်သ့ၣ်တဖၣ်န့ၣ်ဒီး သးဒိၣ်ဖုတဂၤဒုးအိၣ်ဒုးအိၣ် အတၢ်သ့တၢ်ဘၣ်န့ၣ်အိၣ် တၢ်မၢပီၢ်န့ၣ် အါတလၢဒီးမၤဝဲလၢကစၢ်ဂံၢ်ကစၢ်ဘါတဂၤဒုး မၤဝဲတပ့ၤတဝါဒံးက့ဘၣ်နၤ. ဘၣ်န့ၣ်ဒၣ်နသုသၢဂၤဒီး နသုအိၣ်တၢ်လီၢ်လၢအယံၤလၢအယီၤယဲန့ၣ်ဒီး ဖိဒိၣ်သ့ၣ် မ့ၢ်နသုထံၣ်ဘၣ်သုနၢ်ဟူဘၣ်သရၣ်လၢအတၢ်သ့တၢ်ဘၣ်အိၣ်လၢအဖျဲးမ့ၢ်အိၣ်ဒီးတဂၤယၤနၤန့ၣ် တဘျီသရၣ်ကၠီထ့န့ၣ် တချုးစံးဆၢဒုးဒီး မ့မ့ၢ်လၢဖးဘိးကီးတဲအီၤန့ၣ် ပှၤကကိးထီၣ်ဝဲသရၣ်ကၠီထ့မံၤဒီး သရၣ်ကၠီထ့န့ၣ် ယီၢ်လီၤခီကၠိ အ့ တဲဝဲကၠီ ပှၤကတဲထီၣ်တၢ်ဒီး ဖးလၢထံန့ၣ် ပ့ၤတၢ်ကိၢ်ဃဲနၤ ပှၤကွၢ်ထံဝဲသ့ၣ်သ့ၣ်သၢန့ၣ်နၤ ဒီးသရၣ်ကၠီထ့တဲအီၤဒီး မ့ၢ်န့ၣ် မ့ၢ်ဘၣ်ဃးလၢနသုပှၢ်တဘ့ၣ်န့ၣ် ဖဲပိာ်အိၣ်တၢ်လီၢ်န့ၣ် အိၣ်ပှၢ်ဖဲလဲၣ်တတီၤလီၤနၤန့ၣ် အိၣ်ဖးယံၤယၤယၤ တဝီသးပှၢ်န့ၣ်ကွၢ်လီၤတၢ်ယၢ်ဟီ ယအပှၢ်နၤဖိဒိၣ် တၢ်ဂ့ၢ်တၢ်ကျိၤဝဲဒၣ် တမ့ၢ်ဖိသၣ်တၢ်ကလိာ်ကွဲဘၣ်နီၤဒ်တဲ တၢ်သံတၢ်ပှၢ်တၢ်ဂ့ၢ်တၢ်ကျိၤ တမ့ၢ်တၢ်ကလိာ်ကွဲဘၣ်ဒၣ်အံၤ မ့ၢ်တၢ်တဲအီၤဖါတံၢ် တမ့ၢ်တၢ်ကလိာ်ကွဲန့ၣ် ဘၣ်ဆၣ်သနာ်က့ဒီး သးအဲၣ်ဒိးမၤစၢၤနသုယဲနၤ ဒီးတဝီသးပှၢ်တဲအီၤဒီး ဖိဒိၣ် နအဲၣ်ဒိးမၤစၢၤဖါတံၢ်န့ၣ်မ့ၢ်နၤဒ်တဲ ဒီးနတၢ်ဒ်နတၢ်သ့တၢ်ဘၣ်မ့ၢ်ဖါတံၢ်နၤနကဘူးဒီးယဲဧါ ဒီးသ့ၣ်ညါတၢ်တဲအီၤဖါတံၢ် တသ့ဖဲသ့ၣ်အသးကမၤစၢ်ပၠးယုၢ်သု ဘၣ်မနုၤသးနာ်က့သ့ၣ်ဂ့ၤဒီး သးသရၣ်ဟ့ၣ်သးယုၢ်မး တၢ်ဂ့ၤတၢ်ဝါဖိ တစဲးဖိတမှဲဖိ ဒီးသးကမၤစၢ်ပၠး မၤမ့ၢ်တန့ၢ်ဒီး သးမ့ၢ်ဘၣ်တၢ်တမံၤမံၤ သးမ့ၢ်သံနာ်က့သ့ၣ် တဘၣ်လိၣ်နအါမၤခါဘၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ တၢ်တဲအီၤ တဘျီန့ၣ် တဝီသးပှၢ်ကတဲဒီးတၢ်ဒီး အဝဲဒၣ်သရၣ်ဖးယွၤန့ၣ် ခွဲးတ့ၢ်အီၤဃဲ တလိၣ်တဲဘၣ်မး သရၣ်ဖးဂီၤတၢ်တဲအီၤအၢဒီး သရၣ်ဖးဂီၤလၢသရၣ်ဖးယွၤန့ၣ် တဲက့ၤဝဲဒၣ်သရၣ်ကၠီထ့န့ၣ် နတၢ်တဲအီၤဖိဒိၣ် အမ့ၢ်ကဲန့ၣ်ဒီး တမံၤမံၤတမံၤမံၤဒီး ပှၤနၤဒၣ်န့ၣ်ဒ်တဲ သုမ့ၢ်မၤဒီးလဲၣ် ပမၤစၢ်ပၠးသ့ၣ်သ့လီၤမး တၢ်တဲအီၤ ပှၤနၤ တဘျီဒီး မ့မ့ၢ်လၢ ဖးဘိးကီးန့ၣ် တဲကဲနတဲအီၤ မုၢ်အဖါတံၢ်သ့ၣ် သုမ့ၢ်ဘၣ်သးထံၣ်တၢ်လီၤတိၢ်လီၤဆီ သုမ့ၢ်အဲၣ်ဒိးထံၣ်သးပှၤတၢ်သ့တၢ်ဘၣ်န့ၣ် ပၠးထီၣ်သးခံတဲဝဲဒၣ် ဖျီတခီ တၢ်တဲအီၤ ဝဲနၤတဝီသးပှၢ်တဲအီၤနၤဒၣ်ဒ်အံၤ ဖိဒိၣ်သု တၢ်အံၤလၢဒုးခုခုကဲထီၣ်တၢ်မံၤမံၤနၤ အါလါနၤ အတလိၣ်ဘၣ် ဖးဘိးကီးတဲအီၤ နသုလဲၤမ့ၢ်တုၤန့ၣ် သုသ့ၣ်ညါဘၣ်တၢ်တၢ်လီၤ တဲဝဲဒၣ် သုမ့ၢ်နာ်အီၣ်ပှၤဒီး သုတဘၣ်တၢ်ကီတၢ်ခဲတၢ်နီတမံၤမံၤဘၣ်. ပှၤသရၣ်ဖးယွၤန့ၣ်ကွၢ်လီၤတဝီသးပှၢ်အၢဒီး မံၤမ့ၢ်သးတူၢ်ဘၣ်ဒ်သိးပှၤနၤ, ဖိသၣ်သ့ၣ်ရၢဒ်တမ့ၢ်လၢဖိသၣ်ကလီကလီဘၣ် တၢ်တဲအီၤဖိဒိၣ်ဒိၣ်ဖုဧၢ, တၢ်မၤလီၤဆီဒၣ်တၢ်လၢသရၣ်ကၠီၤထ့တဂၤနၤကွၢ်ဃီဒၣ်န့ၣ် သရၣ်ဖးယွၤန့ၣ်ဆိကမိၣ်သး မ့ၢ်ဖိဒိၣ်လ့ၣ်တဂၤဒီး ပှၤဝဲဒၣ်သးပလၢၢ်ဝဲဒ်သိး တၢ်သ့တၢ်ဘၣ်လီၤတိၢ်လီၤဆီအိၣ်နၤဧၢ မ့ၢ်ပှၤဝဲ ကဲ, တဘျီဒီး မ့မ့ၢ်လၢနီၢ်တကိးတဲအီၤ တၢ်တဲအီၤကၠီ ဖါတံၢ်, တမံၤမ့ၢ်သုမ့ၢ်လဲၤဒ်တၢ်တဘျီညါသးကလဲၤပျးသုခံတဂၤယဲၢ်တဲဝဲ. တဘျီတဝီသးပှၢ်န့ၣ် တဲတဲဝဲဒၣ် အဝဲကျဲကျဲလီၤဝဲခိၣ်ကျဲကျဲန့ၣ်, ကဲ တၢ်တဲအီၤဒိၣ်ဖုသ့ၣ်, ဖိဒိၣ်သ့ၣ်ကၢ်လံၤသ့ၣ်, တမံၤမံၤတမံၤမံၤန့ၣ် ပှၤကညီလၢမ့ၢ်အဲၣ်ဒိးလဲၤပျးသးခံန့ၣ် ကတဲာ်ကတီၤပှၤသး ပကဖျီညါခါလီၤတဲဝဲဒၣ်. ပှၤတဘျီန့ၣ် ပှၤဒူဖိတဝီဖိန့ၣ် တၢၣ်ပီၣ်တၢၣ်ပီၣ်သးနံၤနူနံၤနူနံၤနူ, ပှၤဒူဖိတဝီလၢအသီလၢတလဲၤဘၣ်ဒံးဘၣ်သ့ၣ်တဖၣ်န့ၣ် လဲၤပျးခံအိၣ်ဃုဂၤနွံဂၤ, ဒီးတဝီသးပှၢ်ဒီးသရၣ်ခဲလၢာ်ခဲဆ့န့ၣ် ပှၤပၢ်တစှၤဂၤဂၤက့ဘၣ်နၤဧၢ. ကဲ, မ့မ့ၢ်ဖးဘူးကီတဲအဝံၤလံ, ကတဲာ်ကတီၤသးဝံၤလံ, ကတဲာ်ကတီၤသးမ့ၢ်ဝံၤဒ်ဖျီလီၤအံၤ. ပှၤတဲဝဲကတဲာ်ကတီၤသးဝံၤလံ, တၢ်တဲကဲ, မ့ၢ်ဝံၤန့ၣ်ဖျီတခီ. ပှၤတဘျီန့ၣ် အဝဲသ့ၣ်န့ၣ်ဝံၤဒီးထၢဖှိၣ်မီၤဖိဒီးအဝဲသ့ၣ်ဖျီထီၣ်ဖဲပှၢ်ပူၤနၤ, ပှၤတဘျီန့ၣ် အဝဲသ့ၣ်န့ၣ်လွဲတလွဲ, လွဲတလွဲ တနံၤဘၣ်တနံၤ, တသီဘၣ်တသီနၤ. ပှၤနၤ ပမ့ၢ်တဲလၢဖုၣ်န့ၣ် ပှၤကဘၣ်ဖဲမုၢ်ဘၣ်လီၤဖဲန့ၣ် 5 နၣ်ရံၣ် ဘူးဒီးလၢ 5 နၣ်ရံၣ်ဘျဲၣ်ဘျဲၣ်လီၤ ပှၤတၢ်န့ၣ် လဲၤတုၤမးတၢ်ဖဲတဘိတယံၤဖဲလ့ပူၤခိၣ်ထီၣ်နၤဧၢ. လဲၤတုၤဖဲလ့ပူၤခိၣ်ထီၣ်လီၤဒီး ပှၤအိၣ်ဖဲလၢဝၣ်ဖးဒိၣ်တခိၣ်ခံခိၣ်ဖဲမနၤကီး အဝဲသ့ၣ်သ့ၣ်လၢအိၣ်တနံၤန့ၣ် အဝဲသ့ၣ်သ့ၣ်န့ၣ် အိၣ်ဝဲဖဲဝၣ်ကဆိးန့ၣ်ဧါ. တဝီသးပှၢ်တဲအီၤကဲဖိဒိၣ် တဲဝဲသရၣ်ကၠီၤထ့န့ၣ် အံၤ ဝၣ်တခိၣ်အံၤလီၤ မ့တမ့ၢ်လၢဝၣ်တခိၣ်အံၤဘၣ်ဒီး ပှၤအိၣ်တနံၤဒ်ပသ့နၤဒိဒၣ် ကွၢ်မး မ့ၣ်အူလီၢ် မ့ၣ်အူအီၣ်ဒၣ်အလီၢ်အိၣ်ဒံးဒီး သရၣ်ကၠီၤထ့န့ၣ်ကွၢ်လီၤဝဲဃဲဃဲ ဒီးမ့ၢ်နတဲန့ၣ်လၢဘၣ်ဃးတၢ်ဝံတၢ်နါသ့ၣ်တဖၣ်န့ၣ် တၢ်ယိၤတၢ်ပျဲသ့ၣ်တဖၣ်န့ၣ် ဟဲကျဲဖဲလဲၣ်ဘူးလီၤ. အတၢ်ဟဲန့ၣ် ဖိဒိၣ် အတၢ်ဟဲလိၤလိၤဖဲလ့ကိၣ်ပူၤန့ၣ်လီၤ တၢ်တဲအီၤ. ဒီးမ့ၢ်သရၣ်ကၠီၤထ့တဲအီၤ တမံၤမံၤမ့ၢ်ဒ်လဲၤနဲၣ်ပျးဝဲသးဒ်မးနၤ. အပှၤ နတဝီသးပှၢ်ကွၢ်ဒီးမုၢ် ဖိဒိၣ်ဧၢ, မုၢ်တၢ်ဘူးလၢကလီၤနုာ်လံ တဲဘၣ်ဒီးချုးတၢ်ခံလၢၤဘၣ် ပထွဲးထီၣ်ဆိဝဲကၠီၤဖဲလီၤယၤ. ဒီးဖးဘူးကီးန့ၣ်ကွၢ်ထီၣ်ဝဲဒၣ်ဒီး တၢ်တဲအီၤတဝီသးပှၢ် ဖါတံၢ် မုၢ်လီၤနုာ်ဖးထီလံ တၢ်တဲဝဲဒၣ်, တယံာ်ဘၣ်မုၢ်ကဟါကဒီးက့လီၤ. နမ့ၢ်ထွဲးထီၣ်နကသ့ၣ် တမ့ၢ်လၢ နထွဲးထီၣ်တပူၤလၢၤဘၣ်, နအိၣ်တၢ်ဖဲပှၢ်တဘ့ၣ်အကိာ်ပူၤလီၤ. တမံၤမံၤတမံၤမံၤဒီး ဒ်သိးပှၤသးပှၢ်တဲဝဲန့ၣ်တထံၣ်ဧါ. တၢ်လီၤဘၣ်ယိၣ်အိၣ်ဖဲန့ၣ် နမ့ၢ်အိၣ်ဖဲန့ၣ် အါတက့ၢ်လၢတၢ်လီၢ်ပူၤဖျဲးလီၤ. အဃိန့ၣ် တမံၤမံၤမံၤဒီး ဟဲတုၤဘၣ်လံ နနဲၣ်ပျးဝဲဖဲသးကၠီရၤဒံး တမီၢ်န့ၣ်ညီတၢ်ဖိဒိၣ်, ဒၣ်ဝဲဒၣ်, မံၤမံၤဒီးမ့ၢ်ပာ်ထူတသးဝံၤလဲၣ်, ပှၤဝဲသ့ၣ်န့ၣ်လွဲ, လွဲ, လွဲတုၤဒၣ်ဖဲလ့ပူၤခိၣ်ထီန့ၣ် အံၤမးတဝဲဒၣ်, ဖဲသးထံၣ်ဝဲဒၣ်, သးဖိဒိၣ်ခံဂၤန့ၣ် အဃံအကွဲန့ၣ် အိၣ်ခံဂၤခံဂၤလီၤ. တၢ်တဲအဃိန့ၣ် ပလိၣ်ဘၣ်သရၣ်န့ၣ်လၢပကဘၣ်ဟဲက့ၤကွဲန့ၢ်အဝံအကလၤဒံး ပှၤနီၢ်တကီၢ်န့ၣ် ထံၣ်ဒီးဖါတံၢ်အခိၣ်သၣ်ဃံကိးဒီးအဃံအကွဲန့ၣ် နီၢ်ဃီဒီးဖးညါညါအံၤ, ဒီးလၢသးပၢ်အဃံအကွဲမး အဝဲဟီညါဖးညါ, တဝီသးပှၢ်တဲအီၤ တၢ်တဲအီၤဖိဒိၣ်မုၣ်, တၢ်ခံဂၤန့ၣ် ကဲဒၣ်နဖါတံၢ်အဃံအကွဲလီၤ. တမ့ၢ်နပၢ်ဒံးဘၣ်, နပၢ်ဒ်အမူဧါ တမူဧါတခါ ပတဲလီၤတံၢ်တဘၣ်ဒံးဘၣ်, တၢ်တဲအီၤ တထံၣ်အကၠိၣ်ဘၣ်ဒီး ပတဲလဲၤသံဒီး ပတဲတသ့ဘၣ်, တၢ်တဲအီၤ တဘၣ်လိၣ်သူၣ်ဆံးသးဆံးတဂ့ၤ, ပှၤဝဲက့ၤနၢၤတၢ်ဂ့ၤတစဲးနၤ တဘျီလီၤဒီး သရၣ်ကၠီၤထ့န့ၣ် ကွၢ်ဖဲတၢ်ကိၢ်တၢ်ဃၢၤန့ၣ် ဝ့ၢ်ထံၣ်လၢပီၤတဒူၣ်နၤဧၢ, ဖဲပှၤတဖှဲးန့ၣ် ဆဲးထီၣ်တဲလီၤ သရၣ်ကၠီၤထ့န့ၣ် လဲၤစၢ်ကွၢ်ထီၣ်ယၢ်ဟီ, ယၢ်ဟီယၢ်ဟီ, ထံၣ်ဝဲဒၣ်လၢပီၤတဒူၣ်နၤဧၢနၤ, ဝ့ၢ်, ပီၤတဒူၣ်န့ၣ်မးဒီး, တဒီဒူၣ်ဒီထၢနၤ သရၣ်ကၠီၤထ့တဲထီၣ်ဝဲဒၣ်, တၢ်ဖိလဲၣ်ဝဲ ပှၤကညီဟဲပှၤကညီသံဝဲသ့ ပီၤတၢ်ယိၤတၢ်ပျဲၤ ပီၤတၢ်ဝံတၢ်နါလဲၤလဲၤဒီး ပီၤနါလ့ခိၣ်လဲၤလဲၤဒီးတၢ်ဒ်, တၢ်မၤလၢစီၤပၤတဖီန့ၣ်ဒုး အိၣ်ဖဲလဲၣ်နၤတၢ်န့ၣ်, တနီၤနီၤန့ၣ် အဝဲဒၣ်ပီၤန့ၣ် တသ့ၣ်ညါဘၣ်အိၣ်ဒီးဒီး တၢ်ပီၤဒ်သိးပီၤနၢတံၢ်အပီၤဒုး ကကဲဒၣ်ပီၤတကၠိကၠိမးနီၤ တၢ်ပီၤတၢ်ယိၤန့ၣ်ဧါ, အတၢ်လဲၤသးယဲန့ၣ်လီၤ, တၢ်မၤယဲတထံၣ်ဘၣ်နီတဘျီယဘၣ် ပှၤကိးယဲန့ၣ် ကိးပျးပှၤခံလီၤ. ပှၢ်တဘျီဒီး မ့မ့ၢ်လၢဖးဘုးကိးဒီး ဖးလၢထံန့ၣ် ဟဲတုၤလီၤနၤ မ့ၢ်တဝီသးပှၢ်ဘိၣ်ထီၣ်ဝဲပှၤဃံပှၤကွဲလၢန့ၣ် ကဘၣ်ဘိၣ်ထီၣ်ဝဲယဲလီၤ. တဘျီဖးဘုးကိးလီၤ ဖးလၢထံန့ၣ် ကွၢ်တၢ်ဖီလီၤဒီးကၠီထ့ မ်တၢ်တဲဖုဒ့ ကွၢ် နသုကွၢ်မးလၢန့ၣ် ပီၤတၢ်ယိၤလဲၤလဲၤ, ဝ့ၢ်ဖးဘုးကိးဒီးဖးလၢထံကွၢ်ဒ့ကိးပူၤအီၤ, မ့ၢ်အၢဒီးကၢ်ကျီဘီတၢ်တဲခွါဧၢ, ပီၤသ့ၣ်တဖၣ်မ့ၢ်အါတၢ်လီၤ. သရၣ်ကၠီထ့တဲဝဲ အါဝဲ တဲဝဲဒၣ်လၢတၢ်ဂ့ၢ်ခဲန့ၣ်အဃိန့ၣ် ပှၤဟဲပှၤသံန့ၣ်ဧါ ဒီးဖျီနၤန့ၣ် ဘၣ်မနုၤဃိဘၣ်အါအါဂီၢ်ဂီၢ်မးဘၣ်ဘၣ်လီၤ. သရၣ်ကၠီထ့တၢ်စီၤပၤတဖီန့ၣ်ဒုး တထံၣ်ဘၣ်နၤ တဟဲဖျါဒံးဘၣ် တဟဲဖျါဘၣ်ဆၣ်သနာ်က့ဒုး တဘၣ်လိၣ်သူၣ်ကိၢ်သးဂီၤတဂ့ၤ, ပကဘၣ်မၤတုၤလၢအဖျါထီၣ်လီၤ. ဒီးဖးဘုးကိးတဲအီၤ နကမၤတုၤလၢအဖျါထီၣ်ဘၣ်မၤလီၤ တဲဝဲကၠီထ့ ပကဘၣ်မၤတခိၣ်နူာ်သ့ တဲဝဲဒၣ်ကဲ, သရၣ်ကၠီထ့န့ၣ် ဒဲးန့ၢ်ဝဲသ့ၣ်လၣ်န့ၣ်ခံဘ့ၣ်, ရိးတၢ်အူတၢ်ပီနံၤနူၤနံၤနူၤ ဟ့ၣ်လီၤဝဲဒၣ်ဖးလၢထံတဘ့ၣ်, တဲဝဲဒၣ်ဖးဘိၣ်ကီးတဘ့ၣ်, ကဲတၢ်တဲအီၤပုၢ်ဒ့ခွါ, နသုခံဂၤန့ၣ် သ့ၣ်လၣ်အူခံဘ့ၣ်န့ၣ် ကြၢးဒၣ်ဖဲသုနၢ်ကဆိးနီၤ, အဃိန့ၣ် သးကဟ့ၣ်နသုလၢထံအူန့ၣ် တဂၤန့ၣ်တကပီၤလၢဝၣ်ပီပူၤန့ၣ်, သရၣ်ကၠီထ့ရိးတၢ်အူတၢ်ပီဟ့ၣ်လီၤဝဲဃဲ ထံအူန့ၣ်တဂၤတကပီၤ, အဃိန့ၣ် ခဲမနၤကီးမး သးကဒီးကအဲၣ်ဝဲဒၣ်အဝဲသ့ၣ်သ့ၣ်တဖှဲးန့ၣ် ဘၣ်ဃးလၢပီးတၢ်ယိးတၢ်ပျဲၤသ့ၣ်တဖှဲးန့ၣ်, အတၢ်မ့ၢ်လဲၤလၢသးအိၣ်ဘျီန့ၣ်, နသုဟံးန့ၢ်ဝဲဒၣ်ထံအူထံပီန့ၣ် တၢ်မၤလၢသုသ့ၣ်လၣ်ဖဲသုနၢ်က့ၤထဲဒ်မၤလီၤတဲာ်တဂ့ၤ, ဟံးန့ၢ်ထံအူထံပီခါန့ၣ် လူလီၤဒၣ်ဖဲပီးသ့ၣ်တရၢၣ်န့ၣ်အကိာ်ပူၤန့ၣ်, ပီးသ့ၣ်တရၢၣ်န့ၣ်အဖီခိၣ်ကိးဖီဒဲး, နသုလူလီၤမ့ၢ်ဝံၤန့ၣ် ကိးကိးကိးပသူလီၤဒီးန့ၣ် အစီၤပၤတပၤန့ၣ် တၢ်ကဘၣ်ဟဲထီၣ်တၢ်တၢ်လီၤ, အဃိန့ၣ် တိၢ်နီၣ်ဃာ်နီၤ တၢ်တဲကတၢၢ်လီၤန့ၣ် သရၣ်ကၠီထ့န့ၣ် ဟဲက့ၤဂီၤန့ၣ်, တၢ်မ့ၢ်ဖးဘိၣ်ကီးလီၤဒီးလၢ ဖးလၢထံန့ၣ် သရၣ်ကၠီထ့န့ၣ် မၢအီၣ်ကူၣ်သူၣ်ပှၤဖဲလ့ပူၤခိၣ်ထီတီတီဝဲန့ၣ်, အဃိန့ၣ် မၤသီၣ်မၤသဲကလုၢ်တဂ့ၤ, မ့ၢ်န့ၣ် အဝဲသ့ၣ်ခဲန့ၣ် ကြၢးတၢ်နၢ်ကုလီၤလီၤမးန့ၣ်ဒၣ်, ဘျီသရၣ်ကၠီထ့ဟဲက့ၤနၤ, သရၣ်ကၠီထ့ဟဲက့ၤတုၤလီၤကဲဘၣ်ဒံး, ထဲမ့ၢ်မံၤမံၤမံၤဒံးဘၣ်ဒီး ဘူးထီၣ်လၢမုၢ်ကဟါလံမၢဒၣ်အံၤ ဘၣ်သုးလီၢ်သုးကျၢနၢ်တစဲးဝဲသ့ဒၣ်, တရဝီသးပှၢ်တဲအီၤဖျီၣ်ဖိဒိၣ်, ဒီးနသကိးခံဂၤလဲၤဘျီ, တၢ်န့ၣ်တဲတဂ့ၤအီၤ က့သဒၣ်နၤလံ, သးပှၢ်ခံဂၤန့ၣ် တဘၣ်လိၣ်သူၣ်ကိၢ်သးဂီၤရ့ဖါတံၢ်တဲဝဲဒၣ်, အသုသ့ၣ်န့ၣ် ကွၢ်ထွဲလီၤကစၢ်သးကုကယၤသးသ့လီၤလၢနစုဂီၢ်တဲဝဲဒၣ်, အဃိန့ၣ် တမံၤမံၤတမံၤမံၤဒီး ပကဘၣ်ဟးဃုန့ၣ် တၢ်လီၢ်လီၤပျီနၢ်တကွဲးဝဲဒၣ်, ဝဲဒၣ်ဖိဒိၣ်, တၢ်န့ၣ်တၢ်လီၢ်လီၤပျီဒီး တၢ်န့ၣ်မၤဘၣ်ကပ့ၢ်အဒံးတဲ, အတလိၣ်ဘၣ်တၢ်တဲအီၤဖါတံၢ် ပျးယခံ, ပှၤသရၣ်ကၠီထ့န့ၣ် ဟးဃုဝဲတၢ်လီၢ်ဖဲန့ၣ်တခွ့တခွါန့ၣ် တဘိဒံးယၤ တိဝဲတၢ်လီၢ်လီၤပျီဖဲန့ၣ်တကွဲးအံၤနၤ တိတၢ်လီၢ်လီၤပျီဖဲန့ၣ်တကွဲးလီၤဒီး သရၣ်ကၠီထ့န့ၣ် မၢဝဲသ့ၣ်သ့ၣ်န့ၣ် ဆ့ၣ်နီၤတဂၤ, တဂၤတဂၤ ဘျီသရၣ်ကၠီထ့န့ၣ် ထိးဒိၣ်ဝဲ ထိးဒိၣ်ဝဲ ဒီးတၢ်အူတၢ်ပီန့ၣ် ရိးတၢ်အူတၢ်ပီလံနၤ, တဘျီန့ၣ်ဝဲကဝီၤလီၤဝဲစ့ၢ်တနၤ, ကဝီၤလီၤ, ကဝီၤလီၤ ရိးဝဲတၢ်အူတၢ်ပီကရိး ကဝီၤလီၤခီခီနၤဧၢ, ဝ့ၢ်, ပှၤဒူဖိတဝီဖိတဲကွၢ်ဒီးလီၤကမၢကမၣ်ယနၤဝဲနၤ လၢတဝီသးပှၢ်န့ၣ်, ဝ့ၢ်ဖိဒိၣ်, ဒီးတၢ်န့ၣ်မၤနီၤလီၤနကဝီၤလၢစ့န့ၣ် ပှၤသရၣ်ကၠီထ့န့ၣ် ကဝီၤလီၤစ့ဝံၤ, သရၣ်ကၠီထ့တဲ, တၢ်တဲဖါတံၢ်ဧၢ, သးကဝီၤလီၤစ့တခါန့ၣ် အဝဲတၢ်ဒီသဒၢ တၢ်အူတၢ်ပီကၠိလီၤ. အဃိန့ၣ် ဒ်သိးတၢ်အၢတၢ်သီဟဲမၤသုတန့ၢ်ဘၣ်န့ၣ် သးကဝီၤလၢနသုစ့မး တၢ်တဲအီၤ. တၢ်န့ၣ်ဖိဒိၣ်, နဘၣ်ကဘီၣ်ဒ်တဲ နမၤတၢ်တီစ့တကွီၤဒီး ပှၤမ့ၢ်ခါကပၤဝၤခါကပၤသ့လီၤန့ၣ် တၢ်န့ၣ်, ဝံၤတၢ်လံ ဒီးပှၤဒူဖိတဝီဖိသ့ၣ်ဒီး ဒီး မၤလၢစ့ကွီၤတၢ်နးဘူၣ်ယၤလဲၣ်နၤ, ပှၤတဝီသးပှၢ်တဲဝဲဒၣ်လိၤလိၤယဲလီၤနၤ, ပှၤတၢ်တဲဖါတံၢ်ဧၢ, တမံၤမံၤဖိဒိၣ်တၢ်တဲအီၤ, ဖါတံၢ်မ့ၢ်ဘၣ်တဲနၤလိၤလိၤဒုးဘၣ်ဒီး ပှၤနမၤတၢ်ဃးဖါတံၢ်နၤအီၤတဘူၣ်ဒိၣ်ဒိၣ်နၤတၢ်တဲအီၤ. ဘျီဒီးသရၣ်ကၠီထ့တဲအီၤကဲတၢ်တဲအီၤဖါတံၢ်ဧၢ, တမံၤမံၤတမံၤမံၤန့ၣ်, ခဲမနၤကီးတၢ်မ့ၢ်ကဲထီၣ်သးတမံၤဂ့ၤတမံၤန့ၣ်, တၢ်မ့ၢ်လၢလီၤပျံၤလီၤဖုးသ့ၣ်မတၤန့ၣ် လ့ၤတက့ၤတဘၣ်လၢထွဲထီၣ်လၢစံချၢတဂ့ၤ. သုမ့ၢ်ထွဲထီၣ်ဘၣ်ဖုးလၢစံချၢဒီး အအံၤဒ်သးမၤစၢၤနသုတသ့ဘၣ်. သုမ့ၢ်သံဘၣ်ဖုးဒီး တမ့ၢ်သးတၢ်ကမၣ်ဘၣ်. အဃိန့ၣ် အိၣ်ဖဲစ့ၢ်ကီးပူၤန့ၣ် တၢ်တမံၤမးမၤနသုတန့ၢ်ဘၣ်. တဘျီန့ၣ် ပှၤဒူဖိတဝီဖိလၢကျဲ တၢ်ဝဲတဝဲ မ့ၢ်ဘၣ်အိၣ်ညီဒ်သိးတဝဲဒၣ် မ့ၢ်သံန့ၣ်တမ့ၢ်သံတဂၤဒီး သံသံဒီဖိယသံမုာ်လီၤမၢတဝဲ. တဝီသးပှၢ်လီၤဟီၣ်ယပၢ်, နသုသးဒီလီၤနသုကိးန့ၣ် လၢတၢ်သံတၢ်ပှၢ်ယလဲၣ်ဟါ, နမ့ၢ်တတဲဘၣ်နအိၣ်ဃိဒိဃဲးနအိၣ်တသ့အီၤ. ပှၤတဝီဖိန့ၣ်အိၣ်ဃိဒိဃဲး, မ့မ့ၢ်သရၣ်ဖးယိာ်န့ၣ် ကွၢ်တၢ်ယါဟီ, ဖိဒိၣ်တဂၤဒီးဘၣ်ဒီး အကၠိကဆူနၤဧၢ, ကဝီၤလၢစ့ကွၢ်ယဲတထံၣ်ဘၣ်ကကြီဘၣ် ပှၤသ့ၣ်တဖၣ်န့ၣ်, တၢ်မၤလၢညါမၤလိဝဲတၢ်အူတၢ်ပီဒီး ပှၤမၤလၢလုၢ်လၢလၢ်ဒီး ထံၣ်ဘၣ်မး အနၢ်ဟူနၢ်ဟူဘၣ်လၢစ့ကွၢ်န့ၣ် တၢ်မၤကစၢ်ဒီးမၤတဘၣ်ဘၣ်. ကွၢ်ထံၣ်ဝဲဒၣ်လၢဖိဒိၣ်ကၠီထ့ဂၤမၤန့ၣ် ပှၤလီၤကမၢကမၣ်ယဲနၤ တဘျီန့ၣ် သရၣ်ကၠီထ့န့ၣ် အိၣ်ဒၣ်ဖဲစ့ကွၢ်ပူၤနၤ, တဘျီန့ၣ် အဝဲသ့ၣ်န့ၣ် ဘၣ်အိၣ်ခိးဝဲဒၣ်လံ, ပၢၢ်တုၤလၢတၢ်တဖှဲးန့ၣ် မ့ၢ်ဟဲထီၣ်တမးနၤ, တဘျီန့ၣ် အဝဲအိၣ်ခိး, အိၣ်ခိး အိၣ်ခိး အိၣ်ခိးဒီးတၢ်န့ၣ် ပှၤကဘၣ်လၢ 9 နၣ်ရံၣ် 9 နၣ်ရံၣ်ဘျဲၣ်ဘျဲၣ်လံ. 9 နၣ်ရံၣ် 9 နၣ်ရံၣ်ဘျဲၣ်ဘျဲၣ်လီၤန့ၣ် ပတဲမးပှ့ၤဒီးထွံၣ်မံၤသ့ၣ်တရီန့ၣ် အိၣ်လၢအယံၤ အိၣ်လၢဘိန့ၣ် အိၣ်ယိာ်လံ, ပှၤအိၣ်ယိာ်လံနၤ, ဝ့ၢ်, တဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ခိၣ်ကဖီထီၣ်မတၤဒုကဖီထီၣ်လံနၤ, တပျၢ်ဖိန့ၣ်လၢ လ့ပူၤခိၣ်ထီန့ၣ်နၤ ပှၤတၢ်ကပီၤထီၣ်ညါတဖျၢၣ်, တဖျၢၣ်တဖျၢၣ်တဖျၢၣ်ဖျၢၣ်နၤဧၢ, ခိၣ်ခိၣ်လိၤလၢအဝဲသ့ၣ်သ့ၣ်အိၣ်လံနၤ, ဝ့ၢ်တဝီသးပှၢ်ဖိဒိၣ်ခွါန့ၣ် ပှၤထံၣ်လၢကွၢ်ဘၣ်နၤ, ဝ့ၢ်တဝဲဒၣ်တၢ်ယိးတၢ်ပျဲၢ်အမ့ၣ်အူဖးဆါန့ၣ် ဟဲဒီးလံ, ဟဲဒီးလံနၤဧၢ ပှၤဒူဖိတဝီဖိလၢဟဲတဟဲဘၣ်နီတဘျီဒံးဘၣ်သ့ၣ်တဖၣ်န့ၣ် ကွၢ်ဒံးဖိလီၤ, တၢ်တခါန့ၣ်အီၤလီၤ, တၢ်ယိးတၢ်ပျဲၢ်အမ့ၣ်အူဖးဆါန့ၣ်, တၢ်တခါန့ၣ်လီၤ. ဝ့ၢ်တဘျီန့ၣ် အဝဲသ့ၣ်သ့ၣ်ကွၢ်တထံၣ်န့ၣ် လၢတၢ်ဖးဖီဒီးဟဲညါဒီဒူၣ် လၢတၢ်ဖးလၢ်ဒီးဟဲညါဒီဒူၣ်နၤဧၢ, ဝ့ၢ်ပှၤဒူဖိတဝီဖိတကတၢၢ်ထီၣ်လံနၤဧၢ, ဝ့ၢ်နတၢ်ဒ်မ့ၢ်အါရၤလံ, မ့ၢ်လီၤပျံၤတၢ်လီၤ တၢ်အံၤဘၣ်စံၣ်လီၤအသးနၤ ဘၣ်စံၣ်လီၤအသးနၤ, လူၤတဂၤတဲ စံၣ်အီၣ်ဒီတဖုတဝဲ နစံၣ်နၤဆိ, နမ့ၢ်စံၣ်န့ၣ် ယစံၣ်ပျးနက့ၤလီၤနၤ တဲဝဲဒၣ်, ဟဲတဝဲ အိၣ်ခိးအိၣ်ခိး ကွၢ်ဆိလီၤယၤဒ်တဝဲ အတဝီသးပှၢ်တဲ ဟ့, သုသီၣ်ပလၢပလၢ်ဖဲလဲၣ် အိၣ်ဘှ့ၣ်အိၣ်ဘှီၣ်, သးဝဲန့ၣ်သးပျံၤန့ၣ်လီၤ အိၣ်ဃိဒိၣ်ပှၤတဲပာ်နသုလံတမ့ၢ်ဧါ, အိၣ်န့ၣ်အိၣ်ဘှ့ၣ်ဘှီၣ်ဘှီၣ် တအိၣ်လၢစ့ၢ်ကီးပူၤလီၤ ထွဲဒီးဒုး မ့ၢ်ဘၣ်သုမံၤမံၤဒ်ဝဲပှၤတအါမၤခါဘၣ်, ပှၤဒူဖိတဝီဖိညါဘှ့ၣ်ပြး, ကန့ၣ်ပှၤအိၣ်ခိးဝဲန့ၣ်, ပှၤတဘျီလီၤန့ၣ် မ့ၣ်အူဖးဆါလီၤန့ၣ် ဟဲယူၤဘူးထီၣ် ဘူးဘူးကတုၤလီၤန့ၣ် အကလံၤသီၣ်နၤ ဖီလီၤ, နသုတရၢၣ်အံၤ နသုအဲၣ်ဒိးသံမးတဘၢဘၢန့ၣ်ညါဧါ, သုစံၣ်ပူၤလၢညါတဘျီန့ၣ်လံဒီး သုသးတမုာ်ဒီး, သုဟဲကဒီးတၢ်လံအနၤန့ၣ်ဧါ သုတၢ်တိၢ်နီၣ်တအိၣ်ယၤ, မ့ၢ်နသုတရၢၣ်အံၤ နသုအဲၣ်ဒိးမၤဘူၣ်လီၤနသုပှ့ၤကဖုတဘၢဘၢန့ၣ်ညါဧါ, မ့မ့ၢ်ဒ်န့ၣ်ဒ်တၢ်တနၤညါအံၤဒီး, ယတပျဲလိာ်နသုနီတဂၤလၢၤဘၣ်, တဲတတီလီၤ, ခံမံၤတမံၤသုအိၣ်တီတီတၢ်ပျီပူၤဒီး အီၣ်ဘၣ်ဆါလံ အီၣ်ဘၣ်ဆါလံ, တမံၤမံၤတမံၤမံၤဂ့ၤဒီး, တၢ်တနၤညါဒီး, သုတက့ၤဘၣ်နီတဂၤလၢၤဘၣ်, ကအီၣ်တုၤကအီၣ်လီၤသုကအီၣ်န့ၣ်လီၤ. ပှၤတဘျီန့ၣ်သရၣ်ကၠီထံကလုၢ်သီယနၤ, ကဲ, တၢ်ယိၤတၢ်ပျဲၢ် တၢ်ဝံတၢ်နါကစၢ်သ့ၣ်ဧၢ, တဘျီညါဒီး, ပတမၤဂ့ၤသုတၢ်ဒဲးတိၢ်တၢ်ဒဲးဘးန့ၣ်ပှဲၤန့ၣ်ဘၣ်လံ. သရၣ်ကၠီထံန့ၣ် တၢ်တဲဝဲဒၣ်ဝဲတဲကတၢၢ်လီၤဝဲဂဲၤဆၢထၢၣ်ညါရီၤနၤ, ပှၤဂဲၤဆၢထၢၣ်ရီၤန့ၣ် မ့မ့ၢ်လၢပှၤဒူဖိတဝီဖိသ့ၣ်တဖၣ်န့ၣ် ပှၤတနီၤနီၤပျံၤန့ၣ် နၤတန့ၢ်တံၢ်လိာ်သး ယတငီၢ်လိာ်သးနၤဧၢနၤ, ပှၤမ့မ့ၢ်လၢတၢ်ယိၤတၢ်ပျဲၢ်မုၢ်ပှၢ်သ့ၣ်တဖၣ်န့ၣ် ခီလီၤ ဖီလီၤ, ပၢ်ဒီးလၢဖိသၣ်ရၤဖီလီၤဟါ, နၤနကဲမတၤလဲၣ်, နဘၣ်ဟဲသိၣ်ဘၣ်ဟဲသီမ့ၢ်ယၤတဘၢဘၢန့ၣ် နမၢလၢယမၤပတုာ်တၢ်ဒဲးတိၢ်တၢ်ဒဲးဘး မ့ၢ်နဆိကမိၣ်ဘၣ်ယလီၤဟါ, ပသူၣ်က့သးပှၢ်တမီၢ်အံၤဒီး တၢ်ကြၢးတကြၢးပသ့ၣ်ညါလီၤဒီး သရၣ်ကၠီထံတဲအီၤ နသုတရၢၣ်န့ၣ် နသုဘၣ်အိၣ်မူဘၣ်နးနးဖှီၣ်ဖှီၣ် ကီကီခဲခဲ, အဃိန့ၣ် ပတုာ်မၤက့ၤသုတၢ်ဒဲးတိၢ်တၢ်ဒဲးဘးဒီး မၤက့ၤအီၤလၢတၢ်ဂ့ၤတၢ်ဝါ, နသုမ့ၢ်မၤက့ၤတၢ်ဂ့ၤတၢ်ဝါဒီး နတၢ်ဒဲးတိၢ်တၢ်ဒဲးဘးလံ အုးအဂၤသ့ၣ်တဖၣ်န့ၣ် ကဘူးလီၤကဘီကၢ်လီၤနသု, သုတဘၣ်လူၢ်တူၢ်တၢ်ဒဲးတိၢ်တၢ်ဒဲးဘးထဲနတီၤဘၣ်. မ့တမ့ၢ် သုမ့ၢ်မၤသံမၤဂီၢ်အါထီၣ်ပှၤကူပှၤကညီကွဲးကွဲးဒံး သုတၢ်ဒဲးတိၢ်တၢ်ဒဲးဘးဒုးတကတၢၢ်ကတၢၢ်န့ၢ်သုလၢၤဘၣ်. အဃိန့ၣ် ဝံသးစူၤပတုာ်မၤက့ၤအီၤ တနၤမုၢ်ပှၢ်သ့ၣ်ကိးဝါလိာ်သးမး, နဆိကမိၣ်သးနကဲမတၤလီၤဟါ, နဘၣ်အိၣ်ဂ့ၤ နဘၣ်မၢသိၣ် နဘၣ်ဟဲသိၣ် နဘၣ်ဟဲသီပှၤမၤလၢနဘၣ်ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘး, ဒ်သိးပှၤအံၤ မၤတၢ်ဒဲးတိၢ်တၢ်ဒဲးဘးန့ၣ် ဖးယံာ်လံ တၢ်အၢတၢ်သီန့ၣ်, အိၣ်ဒံးကျိၤဒံးကျဲ နကမၢလၢနဟဲမၢပဟဲမၤပတုာ်တၢ်ဒဲးတိၢ်တၢ်ဒဲးဘးတထံၣ်, နမၤညါဒ်ပမၤလၢညါပူၤကွံာ်သ့ၣ်တဖၣ်နဆိကမိၣ်ဝဲဒီး ပတၢ်တိာ်ပာ်လၢညါဒီး ပကမၤအီၣ် ပကအီၣ်ကူ ပကအီၣ်တုၢ်အီၣ်ကျီၤပှၤကူပှၤကညီဒီး နမၤညါတၢ်ဝံတၢ်နါလၢဂၤတဲဆါဝဲလၢၤဝဲသ့ၣ်, တမၤလၢပှဲၤတၢ်တိာ်ပာ်ဘၣ်န့ၣ်, နကဲမတၤလီၤ ကၠီသူကၠီဝါ နမံၤနသၣ်ယလီၤ. သရၣ်ကၠီထံတဲအီၤ သးဝဲဒၣ်သးကကဲဝဲဒၣ်ကၠီသူကၠီဝါန့ၣ် သးမံၤယဲလဲၣ်န့ၣ် တမ့ၢ်တၢ်လၢအရ့ဒိၣ်ဘၣ်. တၢ်လၢအရ့ဒိၣ်န့ၣ် ဝံသးစူၤ ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးတထံၣ်န့ၣ်ဝံၤလီၤ တၢ်တဲအီၤ. အဃိန့ၣ် သုမ့ၢ်မၤပတုာ်က့ၤတၢ်ဒဲးတိၢ်တၢ်ဒဲးဘးဒီး သးတမၤအၢမၤသီနသုဘၣ်, သးကပျၢ်လိာ်နသုဒံး. တၢ်တပှဲၤန့ၣ် နၤနပှၤသ့ၣ်တဖၣ်န့ၣ် နကသံလီၤန့ၣ် နကဟဲသိၣ် နကအူဂ့ၤဒံးဧါ. နသုတရၢၣ်အံၤ တၢ်တနၤညါ နသုသံဘၣ်ကိးဂၤဒဲးလီၤ. လၢနသုစံၣ်မ့ၢ်ပူၤမး ဟဲသိၣ်ဟဲသီက့ၤဝဲလၢခံနၤပှၤ အဝဲသရၣ်ကၠီထံန့ၣ် သိၣ်သီလဲၤလိာ်နဲၣ်အီၤလၢဖဲတယါတကပၤယလီၤ. နဘၣ်ဆၣ်သနာ်က့န့ၣ် တၢ်တဝၢ်နုာ်နၢ်ကူဘၣ်နၤဧၢ. သရၣ်ကၠီထံတဲအီၤကဲ တမံၤမံၤတမံၤမံၤန့ၣ် သးဒုးနဲၣ်နသုကျဲလံ သုတပျးဘၣ်, သးဒုးထံၣ်နသုတၢ်ကပီၤလံ သုတထံၣ်ဘၣ်. အဃိန့ၣ် တမံၤမံၤတမံၤမံၤန့ၣ် သးမ့ၢ်မၤနသုတၢ်တမံၤတမံၤဒီး သုတဘၣ်လိၣ်တဲလၢသးသူၣ်က့ၣ်သးကါလၢနဖၢခိၣ်ဘၣ်နီၤ. အဝဲဒုးသးဟ့ၣ်နသုတၢ်ခွဲးတၢ်ယာ်ဝံၤလံ. ခုခုသးမ့ၢ်ဂဲၤသပှၢ်ကတၢၢ်နသုဒီး သုကဃ့တၢ်ခွဲးတၢ်ယာ်လၢခံဒီး သးတဟ့ၣ်နသုလၢၤဘၣ်. တၢ်တဲ တၢ်နါမုၣ်ပှၢ်ကန့ၣ် ပူၤဂံၢ်ထီၣ်လၢ အ့ဟ့ဒီး နဖိဒံဖိသၣ်အံၤအံၤ နဘၣ်ဟဲသိၣ်နဘၣ်ဟဲသီမးတဘၢဘၢန့ၣ် ဟ့ ဖှဲးစံ သုတဘၣ်လိၣ်တဲပိၢ်တၢ်တဲအါလၢရ့ အဲနာ်က့လၢာ်ကျီတပှဲၤထံလီၤ လဲၤလဲၤဝဲလီၤတဖိဒံ ဝ့ၢ် တၢ်ယိၤတၢ်ပျဲၤတၢ်ဝံတၢ်နါသ့ၣ်န့ၣ် ဟဲယူၤလီၤညါတဒု တဒုတဖျၢၣ်တဖျၢၣ် မ့ၣ်အူဖးဒိၣ်န့ၣ်နၤဧၢ, ဟဲလီၤညါဝ့ၢ် တဘျီန့ၣ်ပှၤဒူဖိတဝီဖိ သံလံဧါသ့ သံလံဧါသ့နၤ, ဝ့ၢ်တဘျီန့ၣ် တဝီသးပှၢ်သ့ၣ်ကၠီထံသးပှၢ်နၤသုးတံၢ်လိာ်သးယၤသုးတံၢ်အပှၢ်ထံးတံၢ်လိာ်သးတကြဲးဒဲးနၤ တၢ်တပှဲၤန့ၣ် ဟဲဃီၤညါဝူ လၢဟဲဘိကတုၤန့ၣ် ကညီကလီၤဖဲတၢ်တဲဝဲဒၣ်စ့ကွီၤပူၤန့ၣ် ကၠိဖိန့ၣ် တၢ်ပီၣ်ညါ ထူ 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 ဖျီညါအါ ဖျီညါ နီၢ်ကီၢ်ပသူကီၢ်ပတီၢ်ညါအံၤ တဘျီတုၤလၢဝဲထံသးန့ၣ်လီၤ အ့ဟဲ ပှၤတဂၤအံၤအိၣ်ဒီးတၢ်ဒီသဒၢမးနၤ အိၣ်ဒီးတၢ်ဒီသဒၢတတဲပျဲလီၤသးနီတစဲးလီၤ လံမးသံန့ၣ်တဂ့ၤ ဝဲလၢအဂၤကျါဒုးတဲ တၢ်တဲအပှၤ ဒုးမုၢ်သ့ၣ် ဒုးခွါသ့ၣ် ဒုးမုၢ်သ့ၣ် ဖိဒိၣ်မုၢ်သ့ၣ် လီၤတိၤသံဖိတဒု တၢ်ဂ့ၤတၢ်ဝါအိၣ်ယမၢနၤနီၤ တၢ်ဂ့ၤတၢ်ဝါအိၣ်နီၣ်ဂံၢ်သ့ၣ်ဒုး ပှၤနၤ ဒီးဝဲမၤဘၣ်ထံၣ်လုၢ်ကွီၤလီၤ တထံၣ်တၢ်နီတမံၤဒီး လဲၤဘၣ်ထဲဒုးကျီဒုးကျါဖဲလဲၣ်နၤ ပှၤမ့မ့ၢ်လၢပှၤဒူဖိထီဖိလီၤကမၢလီၤကမၣ်ယဲနၤဧၢ ပှၤတၢ်တဖှဲးန့ၣ်ဟဲဝဲနုာ်ဝဲတန့ၢ်နၤ တၢ်ဝံတၢ်နါလၢအကျါဒုးန့ၣ် ကဲ ဒီမုၢ်ပှၢ် တမံၤမံၤတမံၤမံၤဒီး ပလဲၤဝဲနုာ်ဘ့ၣ်တန့ၢ်ဘၣ်ဒီး ပဘၣ်မၤဒ်သိးလၢညါလီၤ ပကဘၣ်ပာ်ဖှိၣ်ထီၣ်သး ပကဘၣ်မၤကလံၤမုၢ် ပကအိၣ်ဖျိးက့ၤလၢကၠီလီၤ ပအိၣ်ဖျိးဝဲသ့ၣ်သ့ၣ်တရၢၣ် မ့ၢ်ဖျိးထီၣ်စံချၢပတီၢ်ပြါသးဝံၤလီၤဒ်န့ၣ် ပခါလူၤဖီယီၤဒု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  တဂၤတဂၤတဂၤဝံၤလီၤတၢ်ဒ် န့ၣ်နၤ ကဲ ပာ်ဖှိၣ်ထီၣ်သး ဝဲတဘျီန့ၣ် အဝဲသ့ၣ်သ့ၣ်န့ၣ် ပာ်ဖှိၣ်ထီၣ်ကဒီးသးလံ နပာ်ဖှိၣ်ညါ ဝူ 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 ဒိၣ်ထီၣ်မး ယိာ် ယိာ် ယိာ်အူရ့ညါ မ့ၣ်အူဖးဒိၣ်ဖျၢၣ်န့ၣ် ဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်မးဒိၣ်ထီၣ်နၤ ဝ့ၢ် တဘျီန့ၣ်တဖျၢၣ်ဖိန့ၣ် ဒိၣ်လံအဒိၣ်တုၤလံ ကဲ ပိၢ်ရ့သး တဲဝဲဒၣ် တမ့ၢ်စံးထိသၣ်ဘၣ်နီၤ ဝဲဖးဖျၢၣ်ပိၢ်ရ့ ဝူ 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 ဝူနၤ ဖဲပိၢ်ရ့သးတကဝီၤန့ၣ် တဲဒၣ်ဝ့ၢ်သ့ဒ့ယူၤဝၣ်ဒ့ယူၤ ဝ့ၢ်ခုၣ်လံလူၤနၤ ကလုာ်မုၢ်ဖးဒိၣ်ဒ့နၤ ဝဲနၤမ့ၢ်တဝီသးပှၢ်ဒီးပှၤဒူဖိထီဖိန့ၣ် ပျံၤတၢ်လံနၤ တဝီသးပှၢ်တဲကဲ ဖိဒိၣ်သ့ၣ်ကၢ်လံၤသ့ၣ်ဧၢ ဒိၣ်ဖုသ့ၣ် တမံၤမံၤတမံၤညါ ကြၢးလီၤ ကြၢးလီၤ ကြၢးလီၤနၤ ပှ့ၤတဘျီန့ၣ် ပှၤကြၢးလီၤညါတဂၤ တဂၤတဂၤတဂၤနၤ အီနၤတဘျီန့ၣ် သရၣ်ကၠီၤထ့န့ၣ် ထုးထီၣ်ဝဲပနဲန့ၣ်နၤ ပှၤတစှီၤနၤနၤ ပနဲဃီန့ၣ် ပှၤဝဲဒွဲၣ်တၢ်တဘိဘိရီၤတၢ်အူတၢ်ပီဝံၤလၢကဲ အံၤ ကၠီလီၤဖဲနသုခိၣ်သုဃၢၤန့ၣ် ဝဲတရ့န့ၣ် ဖဲစ့ကွီၤပူၤန့ၣ် ပှၤတဘျီန့ၣ် ပှၤဒူဖိထီဖိကၠီလီၤလၢဒီး တဘျီဒီး ပှၤနၤမ့ၢ်တဝီသးပှၢ်ဖိဒိၣ်ခွါန့ၣ် ဖဲလဲၣ်တၢ်တဲအီၤခွါ ဒီးကလံၤမုၢ်ကလီၤန့ၣ် နကွၢ်မး ဖဲတၢ်ခိၣ်တၢ်ဃၢၤလံန့ၣ် နကပၤန့ၣ် ဖဲတချုးဟဲတုၤဒၣ်ဝဲန့ၣ် သ့ၣ်လၢအူဒံဝၣ်လၢအူဒံ သ့ၣ်ဒဲကါဝၣ်ဒဲကါဒီး နမၤနၤပနဲခါအံၤ လီၤပ့ၤဝဲသ့ တမံၤမံၤမ့ၢ်ကြၢးလီၤမးသၣ်သ့ ကြၢးလီၤမးသၣ် သရၣ်ကၠီၤထ့တဲ နမ့ၢ်ဘၣ်သးကြၢးလီၤန့ၣ် နကြၢးလီၤ ပှၤကညီလၢမ့ၢ်တအဲၣ်ဒိးကြၢးန့ၣ် ထံၣ်နီၢ်ဃိကဒိဘၣ်လီၤ တဲဝဲ တဘၣ်တၢ်နီတမံၤဘၣ် မ့ၢ်တထုးထီၣ်ဖဲစံချၢတထံၣ်ဘၣ်န့ၣ်ဘၣ်လီၤနၤ ပှၤတနီၤနီၤနာ်အီၣ်က့ၤ တနီၤနီၤတနာ်အီၣ်ဘၣ် လၢတနာ်အီၣ်ဘၣ်သ့ၣ်တဖၣ်ဒီး နၤကြၢးလီၤယၤကြၢးလီၤနၤဧၢ မ့မ့ၢ်သရၣ်ဖးယိာ်ဒ်တကြၢးလၢၤဘၣ်နၤ မ့ၢ်တဝီသးပှၢ်လၢပှၤတနီၤန့ၣ် တၢ်ကြၢးလီၤအိၣ်တနီၤ အတၢ်ဆံၣ်နီၤဒ်ပူၤဂၤပူၤဂၤနၤဧၢ အိ တၢ်နါမုၣ်ပှၢ်သ့ၣ်တဖၣ်န့ၣ် ပာ်ဖှိၣ်ဝဲန့ၣ် ပှ့ၤအူရ့ညါဟဲညါဘိးရိ ဘိးရိဘိးရိလၢကဟဲတုၤဝဲစံကွီၤပူၤန့ၣ် ပီညါထီ ဝဲဖျိးတၢ်လၢခံတက့ၢ်နၤ ဝံၤ ဖျိးတၢ်လၢခံတက့ၢ်န့ၣ် ဝဲသ့ၣ်တဖၣ်န့ၣ် မၤဆူၣ်ထီၣ် မၤဆူၣ်ထီၣ်နၤ ပှၤအူရ့ အူရ့စၢ်ဝဲစံကွီၤန့ၣ် ကဝၢ်နုာ်ဒီးကဝၢ်နုာ် ကဝၢ်နုာ်ဒီးကဝၢ်နုာ်နၤ ဝၢ်အုကျဲးစၢးဝဲလဲၤလိာ် ဝၢ်နုာ်တန့ၢ်ဘၣ်ဒီးဝၢ်နုာ်တန့ၢ်ဘၣ်နၤတၢ်န့ၣ် ဝံၤ တဘျီန့ၣ်တကးဒံးဘၣ်န့ၣ် မ့မ့ၢ်တဝီသးပှၢ်ဒီးပှၤဒူဖိတဝီဖိ ဒီးတဝီသးပှၢ်ဖိဒိၣ်ခွါန့ၣ် ကွၢ်တၢ်ကိးပူၤအီၤ ဖဲတၢ်ခိၣ်တၢ်ဃၢၤဒ် ဒ်ဒၣ် သ့ၣ်ဒ့ကၢ်ဝၣ်ဒ့ကၢ် သၢလၢဖိမနၤဖိဖျိးညါ လီၤဆီလၢကလံၤမုၢ်ဖးဒိၣ်လီၤယမနၤ ဒ်ညါခဲန့ၣ် ပျီခွ့နၤ ဖဲတၢ်ခိၣ်တၢ်ဃၢၤန့ၣ် ဘၣ်ဆၣ်သနာ်က့န့ၣ် လၢပနဲတဘိနီၤဒ်န့ၣ် အတၢ်မၤတလီၤပ့ၤဘၣ် ပနဲဖဲကၠီၣ်လီၤဝဲ ကၠီၣ်လီၤဝဲတဘိ တဘိတဘိသ့ၣ်တဖၣ်န့ၣ် အိၣ်အတၢ်ညါမးဂၢၢ်တပၢၢ် ထီၣ်ထူၣ်တ့ၢ်နၤ ဘီထီၣ်ထူၣ်သး တဘျီဒ်န့ၣ် ပှ့ၤ တဝီသးပှၢ်ဆိကမိၣ်သး ဖိဒိၣ်တဂၤဒ် ပနဲတဘိမးတလီၤပ့ၤမး လီၤကမၢကမၣ်တၢ်လံ ဝဲတဲထီၣ်ဝဲဒၣ် ပှၤတၢ်ဝဲဒ်ဘၣ်ဒီးမ့ၢ်တထံၣ်လၢမဲာ်သၣ်ဘၣ်ဒီး တနာ်အီၤဘၣ်နၤ ပှၤမ့ၢ်က့ၤတဲယၤ ဝံၤဒီးပှၤဒူဖိတဝီဖိဒီးကတၢၢ်တၢ်လံနၤ မ့ၢ်နၤနီၤ တၢ်အံၤဖီလီၤ အါ လါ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  နတၢ်ဒ် ဖိမုၣ်မ့ၢ်အိၣ်ဒံး ဟ့ၣ်အီၤယဖိမုၣ်ဒ် ပှၤတဝီဖိလၢတၢ် ဖိမုၣ်ကအိၣ်ဧါ နမၤတအိၣ်ဒံးဒီး ပှၤမ့မ့ၢ်သရၣ်ဖးယံၤကွၢ်လီၤဝဲ မ့ၢ်ဖိဒိၣ်တဂၤဒီး မ့ၢ်အကဲမတၤတဂၤလဲၣ်နၤ တၢ်သ့တၢ်ဘၣ်ဒီး ပှၤပတီၢ်ဖးထီညါ မ့ၢ်ပှၤတဂၤအံၤနၤဧၢ အိၣ်နၤလၢတၢ်ချၢတပှဲၤန့ၣ် အူရ့ အူရ့ အူရ့တဖျၢၣ် ပူၤနၤတၢ်ဒီးဘၣ်တမီၢ်ယမနၤဧၢ ပှၤနၤ တဘျီတဘျီဒီး မ့မ့ၢ်လၢဖးဘုးကီးနၤဧၢနၤ ဖးဘုးကီးဒီးတၢ်တဲဝဲဒၣ် မ့မ့ၢ်လၢဖးလၢထံန့ၣ် ဖးလၢထံအကဲဖဲလဲၣ် ပုၢ်ဒ့ဘူၣ်ကီး တမံၤမံၤတမံၤမံၤဒီး မၤယကသရၣ်ကၠီလၢ ခွါကၠီထ့ဒ် နကၠီထ့ဒ်ကလီၤဘှံးလီၤတီၤဘၣ်ဖုးဒီး ပမၤန့ၢ်ထံအူပလဲၤပြိလီၤက့ၤလၢပီၤသ့ၣ်တဖၣ်န့ၣ်အခိၣ် အါလၢနကၠီတဲဝဲဒၣ် အိၣ်ခိးဘီဘှီ နတဘၣ်လိၣ်သူၣ်ကိၢ်သးဂီၤတဂ့ၤ တဲဝဲဒၣ် အဃိန့ၣ်ဒီး သးကမၢသးကၠီထ့န့ၣ် ပျဲလီၤစ့ၢ်ကီးနီၣ် တရီခံရီအံၤတၢ်တဲအီၤ ဒ်သိးဒီးပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်ဒီးကိာ်ပူၤကအီထီၣ်ကကၠီၣ်ထံသးဝဲတဂၤတဂၤန့ၣ်တဲဝဲ, လိၣ်ဘၣ်တဝဲပၢ်နီတမံၤဘၣ်. မ့မ့ၢ်ဒီးဖါလၢၢ်ထံဒီးတဲပိတဲယံၤဘၣ်နၤဧၢ, အိၣ်တဲဝဲဒၣ်တၢ်ဝံတၢ်နါသ့ၣ်တဖၣ်န့ၣ် အဝဲအူဝဲန့ၣ်တဖျၢၣ်ဖိဒီးလၢအူတန့ၢ်ဘၣ်နၤဧၢ, တီၢ်ပြးသး တီၢ်ပြးသးတဲဝဲဒၣ်, ဝဲအဝဲသ့ၣ်န့ၣ် တီၢ်ပြးသးတဂၤ တဂၤတဂၤဒီးကွၢ်လီၤ, လီၤတီၤသံဖိတဒုဖဲလဲၣ်ဟါ, တၢ်သ့တၢ်ဘၣ်အိၣ်မးတမီၢ်န့ၣ်ညါဟါ ဒၣ်ဝဲ, ဒၣ်ဝဲ, တမီၢ်အံၤလီၤဒီး ကပာ်ဒိၣ်ပာ်ထီသးဒ်သ့ဒံးဝဲလဲၣ်နၤ, မၤမ့ၢ်တန့ၢ်အူမ့ၢ်တန့ၢ်တဘၣ်ဒီး ဘၣ်တၢ်နီတမံၤဘၣ်, ယကဒွဲၣ်အူတဂ့ၤန့ၣ်သုကိးဂၤဒဲးဒၣ်, ကမၤဒ်သိးပှၤဒွဲၣ်အူထီၣ်ဝဲဒၣ် ပှၤကၢ်အီၣ်ဆီညၣ် ပှၤကၢ်အီၣ်ဒ့ၣ် ပှၤကၢ်အီၣ်ဘီက့ၤဒံးဝံၤလီၤ. ပှၤလၢဃၣ်ဃၢၤဆၢထဲ အၢ တၢ်တဲ ဘၣ်ဒွဲၣ်တမူဒံးပှၤသ့ၣ်တဖၣ်, အီၣ်တၢ်လၢသ့သိအီၣ်ဘျဲလံ ကအီၣ်မံၤကညီနီတပဲာ်ဝဲ ဝါ တဘျီန့ၣ် အဝဲသ့ၣ်န့ၣ်အူလီၤ မ့ၢ်မ့ၢ်ဝဲတၢ်ခိတၢ်ဃၢၤန့ၣ် ကဲကပျီညါတီတၢ် တီတၢ်တီတၢ်နၤဧၢ, ဝ့ၢ် မ့ၢ်တဝီသးပှၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ် နဖုးမၤဆၢဖုးနၤဧၢ, တၢ်အံၤဒ်မ့ၣ်အူအီၣ်လဲၤတၢ်လံနၤဧၢ, တၢ်အံၤဒ်အူအီၣ်လဲၤဝဲဒ် တၢ်ကဲထီၣ်ဒ့ၣ်ဖံးနၢ်ဝဲဒီးနၤ, ဝ့ၢ် ဘၣ်တၢၢ်လီၤသုနၤနၤယၤ ဝါ တနီၤနီၤတဲဝဲသ့ၣ်ညါဘၣ်နၤဧၢ, တၢၢ်ဒ်ရ့ တၢၢ်ဒ်ရ့ နမ့ၢ်တၢၢ်ဒ်တၢၢ်ပၠးနခံလီၤတဲဝဲဒၣ် ဝါနၤ မ့မ့ၢ်လၢသရၣ်ဖးယွၤဒီးကွၢ်ဝဲဒၣ်ဒီး နာ်ဝဲသရၣ်ကၠီၤထဲဘူလံနၤဧၢ, ကဲ တၢ်တဲအီၤ ဖိဒိၣ်သ့ၣ်ကၢ်လံၤသ့ၣ်ဒိၣ်ဖုဧၢ, အိၣ်လၢတၢ်ဘှ့ၣ်တၢ်ဘှီၣ် အိၣ်လၢတၢ်ဘှ့ၣ်တၢ်ဘှီၣ် အိၣ်ဃိကဒီး တဘၣ်လိၣ်မၤတၢ်နီတမံၤတဂ့ၤ, ဒ်သိးဝဲဒၣ်ဖိဒိၣ်ခွါတဲသု သုတနီၣ်ဘၣ်လၢၤယၤ, သုမ့ၢ်ထွဲးထီၣ်ဖဲစံချၢဒီး အဝဲသ့ၣ်သ့ၣ်တအါမၤခါဘၣ်, သုမ့ၢ်ထွဲးထီၣ်နာ်က့သ့ၣ်န့ၣ် တမ့ၢ်လၢသုစံၣ်ကပူၤကွၢ်မး, မ့ၢ်ဝဲန့ၣ်သုဝးလၢဒ်ဒီး အိၣ်ဒီးက့ၤလၢကအီၣ်လဲၤန့ၣ်သုလီၤ, သုစံၣ်ဝဲတဒံး သုစံၣ်ဒ်သုသံဘူၣ်လီၤ အဝဲတဲလၢန့ၣ် ပှၤဒူဖိထီဖိ အၢ တဲဝဲဒၣ် အိၣ်ခိးကွၢ်စးထံနၤဧၢ တဲဝဲဖိဒိၣ်ဧၢ, မၤစၢၤန့ၢ်နၤအံၤ, အိၣ်နၤ ဘၣ်ကတဲမး မ့မ့ၢ်လၢ ဖါလၢၢ်ထံန့ၣ် အဝဲသူၣ်ကိၢ်သးဂီၤသရၣ်ကၠီၤထ့ဂီၢ်က့ၤ, ဘၣ်သးလၢပှၤဒူဖိတဝီဖိလၢသရၣ်ကၠီၤထ့န့ၣ် မ့ၢ်ဝဲကအီၣ်လဲၤနၤခဲလၢာ်ဖုဒ့, ကွၢ်ပှဲၤန့ၣ်ဘၣ်လံအသုနၤ ပလဲၤအူဝဲဒၣ် ပလဲၤလူက့ၤပိာ်သ့ၣ်တဖၣ်န့ၣ်ဟီနၤ အါလါနၤ တၢ်တဲအီၤကၠီဘုကီး, တၢ်တဲအီၤကၠီလၢၢ်ထံ, တဘၣ်လိၣ်သူၣ်ကိၢ်သးဂီၤရ့ မ့ၣ်အူတမီၢ်န့ၣ်လီၤန့ၣ် မၤသးကၠီထ့တန့ၢ်ဘၣ်တဲဝဲဒၣ်, အဃိန့ၣ် နခိးကွၢ်စးပၠး, သးကၠီထ့တၢ်သ့တၢ်ဘၣ်လၢနတထံၣ်ဘၣ်ဒၣ်န့ၣ် အိၣ်ဒံးဒီဒူၣ်န့ၣ် ခိးကွၢ်ဆိဘၣ်စၢၤ, အါ ထံၣ်ဘၣ်န့ၣ် အရ့တဒိၣ်ဘၣ်, ကုကုန့ၣ်မၤတပ့ၢ်ဘၣ်ဒီး အမၤပ့ၢ်လီၤ တဲနၤခိးကွၢ်, အဲ နသုဒီတခွါမး သုတသ့ၣ်ညါသးဂ့ၢ်ကျိၤဖဲလဲၣ် ခိးကွၢ်ဟီ, တၢ်သ့တဖၣ်သးပၠးဝဲဒၣ်သးကၠီထ့ခံန့ၣ် ဖးယံာ်ကံဒံး သးထံၣ်ဘၣ်တၢ်အါဒိၣ်န့ၣ်ဒံး မ့ၣ်အူတမီၢ်လီၤဒီး ကဲဝဲဒၣ်နီတမံၤဘၣ် ပှၤ မ့ၢ်လၢသရၣ်ကၠီထ့ဆိဝဲ မ့ၢ်ပှၤလၢန့ၣ်ခံဂၤဖဲလဲၣ်နၤ တလဲၤလူလီၤနီတဘျီဘျီဖဲလဲၣ်, ပကလီၤဘှံးဘၣ်ဖုနၤ, ကဲ ဘၣ်ဆၣ်သနာ်က့သရၣ်ကၠီထ့ဒ် ဆိကမိၣ်ဆိကမးတၢ်လၢအဂုၤအဂၤတချုးဘၣ်နၤ, မ့ၣ်အူန့ၣ် ဟီအီၣ်လဲၤဒီးဘူးဒီး ဘူးထီၣ်နၤ, တဘျီန့ၣ် သရၣ်ကၠီထ့န့ၣ် ထုးထီၣ်ဝဲဒီးတၢ်အူတၢ်ပီဘ့ၣ်န့ၣ်, ဖးပျဲၢ်ရိးတၢ်အူတၢ်ပီနံၤနူ နံၤနူနံၤနူ ထဲးလီၤဖဲခိၣ်ဒ့န့ၣ် ထူ လၢထဲးလီၤခိၣ်ဒ့ထူန့ၣ် ဒီးဖဲစ့ကွီၤချၢတစဲးဝဲန့ၣ်နၤ, ဝ့ၢ် တဘျီန့ၣ် ဟီၣ်ခိၣ်တဲာ်ညါ ဟီၣ်ခိၣ်တဲာ်ညါန့ၣ် ပအိၣ်ဖးထီၣ်လၢထံတဒူၣ်နၤဧၢ, ထီၣ်ညါ အိၣ်ဘၢဝဲဒၣ်အဝဲသ့ၣ်တဖၣ်န့ၣ်နၤ, ဝ့ၢ် နကွၢ်ဒီဂ့ၤနၤ ပှၤဒူဖိတဝီဖိဒီး သရၣ်ဖးယွၤတဝီသးပှၢ်န့ၣ် အဲ ကွၢ်ထံကီၢ်ပူၤအီၣ်နၤဧၢ ဖိလီၤ ထံသ့ၣ်ရဲၣ်ဟဲဖျီၣ်နၤဒၣ်အံၤ ပဒိၣ်ခွါတၢ်ဒ်ပၢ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  တၢ်သ့တၢ်ဘၣ်တကဘၢဘၣ်မးနၤဧၢ, တၢ်အံၤမ့ၢ်တဟဲထံၣ်လၢမဲာ်ဘၣ်ဒီး ပှၤတဲနာ်က့သ့ၣ်တနာ်အီၤဘၣ်နၤဒၣ်အံၤ တၢ်ခါဒ်ပှၤ ပိာ်စ့ဝဲနၤသ့ၣ်နၤတဲဝဲ ပိာ်ပိာ်ပာ်ပာ်တဝဲဒၣ် မိၢ်ပူၤဖျဲးန့ၣ်ကဲလံ လိၣ်ဘၣ်တၢ်တဲအီၤ နပဒိၣ်ပဒ့ၣ်တၢ်ချၢဒံး နပျံၤတမီၢ်လံဒီး သရၣ်ကၠီထ့န့ၣ် ရိးပၠးတၢ်အူတၢ်ပီခီခီနၤ ဝ့ၢ်မ့ၣ်အူသ့ၣ်တဖၣ်န့ၣ် ဟဲအီၣ်လဲၤဒီးဘူးဒီးဘူးဒီးဒီး ဝဲန့ၣ်တန့ၢ်လီၤနၤ ထံဒီးအိၣ်ဘၢထံဆၢန့ၣ် ပှံၢ်ထံမူအီၤသ့ၣ်မး ကညါ ချ့တံၢ်နၤ တၢ်ချၢန့ၣ် မ့ၢ်တၢ်ကိးပူၤဒီးအဝဲသ့ၣ်န့ၣ် အိၣ်ဒၣ်နီၢ်မၢလီၤ တကိးဝဲတချ့ဘၣ် အိၣ်ဒ်သိးတၢ်တဘၣ်ဆိးဘၣ်ဆဲးဃာ်ဘၣ်န့ၣ်နၤ ဝ့ၢ် မ့ၣ်အူနီၢ်ကသ့ၣ်အီၣ်လဲၤတန့ၢ်လီၤနၤ တဘျီန့ၣ် သရၣ်ကၠီထ့န့ၣ် ရိးတၢ်အူတၢ်ပီနံၤနူ နံၤနူနံၤနူ ဒဲလီၤဖဲအခိၣ်လိၤန့ၣ် ဖီ ဒဲလီၤခိၣ်လိၤဘျီန့ၣ် တၢ်တဲဝ့ၢ်ထံန့ၣ် ပိာ်ဖးသးဒီလီၤနၤ ထူ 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 လၢထံပိာ်ဖးသးဒီလီၤန့ၣ် လီၤညါ ပြး ဖူ ကွၢ်လၢမ့ၣ်အူလၢကဲထီၣ်သ့ၣ်တဖၣ်န့ၣ် တၢ်တဲထံပြးဒ်န့ၣ် လီၤပ့ၤမးလၢကၠီနၤ ထံသ့ၣ်တဖၣ်န့ၣ် မ့ၣ်အူသ့ၣ်တဖၣ်န့ၣ် လီၤပ့ၤလၢကၠီလၢ လၢကၠီလံ ပှၤဒူဖိတဝီကွၢ်ဝဲနၤတဂၤ တဂၤတဂၤတနီၤတဲဒၣ်လၢနၤ တဘျီသရၣ်ကၠီထ့န့ၣ်ရိးဒီးတၢ်အူတၢ်ပီဝံၤ ဘျီန့ၣ် သရၣ်ကၠီထ့န့ၣ် ထုးထီၣ်က့ၤဝဲဒီးတၢ်အူတၢ်ပီန့ၣ် ဆူ လၢထုးထီၣ်က့ၤဆူန့ၣ် ထံဖဲအိၣ်ဘၢသ့ၣ်န့ၣ် က့ၤလီၤညါ က့ၤလီၤဘၢလီၤန့ၣ် ဟီၣ်ခိၣ်ဖဲတဲထီၣ်သ့ၣ်ဖဲန့ၣ် က့ၤထဲတံၢ်သးညါ ထူ ခုၣ်လီၤနကွၢ်ဒီးဂ့ၤနၤဝဲန့ၣ် ဝ့ၢ် တဘျီဒီး မ့မ့ၢ်လၢတၢ်နါမုၣ်ပှၢ်တၢ်ယိၤမုၣ်ပှၢ်သ့ၣ်န့ၣ် ကွၢ်ဒ်ကၠီၣ်ခံမၤသးနၤဧၢ, ဝဲ ပှၤတဂၤမ့ၢ်ပျဲတၢ်လဲၣ်, ဘၣ်ဒီးမၤတပ့ၢ်ဘၣ်နၤနၤအံၤဒီး, မ့ၢ်မၤယံာ်ဒုးဘၣ်ဒီး ပတဖှဲးဒုးပတပူၤလၢၤဘၣ်, ပှၤရၤပှၤကၠိဆူၣ်လီၤ ညါဘီနာ်က့သ့ၣ် တမ့ၢ်လၢတၢ်သ့တၢ်ဘၣ်ကလီကလး ထးမနၢ်စဖရၢဘၣ်, ကဲ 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 ကဲ, က့ၤစံၣ်တဂီၤ က့ၤစံၣ်တဂီၤ, က့ၤစံၣ်ဝဲနုာ်လၢပီပူၤလီၤ ကဆဲးခံဒီး တဲတကတၢၢ်လၢကက့ၤစံၣ်န့ၣ် အဝဲသ့ၣ်န့ၣ် ကိးပသူဝဲလံ, အိ ကိးညါအံၤ နၤကိးပသူယၤကိးပသူလီၤဘှံး, သီၣ်လၢကလၢၤဖဲပှၢ်ပူၤန့ၣ်ဒီး, ဘၣ်မနုၤန့ၣ် အဝဲသ့ၣ်သ့ၣ်န့ၣ် ဘၣ်ကိးပသူလဲၣ်န့ၣ် ခီဖျိလၢဖးဘၢၣ်ကီးဒီးဖးလၢထံန့ၣ် ပှၤကမၢဒီးထံအူထံပီန့ၣ် ပြီလီၤဖဲပီသ့ၣ်တဖၣ်န့ၣ် ပြီလီၤဒီးပြီလီၤ ပြီလီၤဒီးပြီလီၤန့ၣ်, ပှၤတၢ်ယိၤသ့ၣ်တဖၣ်န့ၣ် ကိးပသူလံ, နီၢ်ပၤမုၣ်ဧၢ ကစၢ်မုၣ်ဧၢ မၤစၢၤတထံၣ် မၤစၢၤတထံၣ်နၤ ပှၤ လၢန့ၣ်တဖှဲးန့ၣ် အူဒီးအူ တၢ်ခံဂၤန့ၣ် အူပြီလီၤ, အူပြီလီၤ ပှၤအူလီၤဝဲတကုာ်လၢ ဝဲအူပြီလီၤဝဲထံအူထံပီန့ၣ် တၢ်တဲဝဲဒၣ်အစ့ထီၣ်နၤဧၢ, အိၣ်တၢ်ခံဂၤန့ၣ် အစ့ထီၣ်လီၤန့ၣ်န့ၣ် ပှၤ အဝဲသ့ၣ်သ့ၣ်ခံဂၤန့ၣ် အသ့ၣ်လၣ်ခံဘ့ၣ်န့ၣ် လီၤတဲာ်စ့မးတနီၣ်သးဘၣ် အဝဲသ့ၣ်သ့ၣ်ခံဂၤန့ၣ် ဖျါထီၣ်လၢနၤ, ဖျါထီၣ်လီၤဒုး ပှၤဒူဖိတဝီဖိလီၤတဝီသးပှၢ်လၢတၢ်ဝံတၢ်နါသ့ၣ်ထံၣ်ကၠီနၤ, ထံၣ်ကၠီနၤန့ၣ် တၢ်ယူၤတၢ်ပျဲသ့ၣ်န့ၣ် မၤတပ့ၢ်လၢၤဘၣ်, ဘၣ်ဖျဲၣ်ဖျဲၣ်န့ၣ် ပိာ်တညါ ထူ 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 ပအိၣ်န့ၣ်ဖျၢၣ်ဝံၤဖျၢၣ် ဖျၢၣ်ဝံၤဖျၢၣ်နၤ, ဘျီဒီး ပှၤတ့ၢ်ဖျီၣ်ဒီး ဖိဒိၣ်ခံဂၤန့ၣ် အိၣ်လံန့ၣ်ဟီ, တဲတကတၢၢ်ဒံးနၤ လၢဝဲန့ၣ်ခံဂၤန့ၣ် ပြီလဲၤလၢလီၤ ဒီးထံအူထံပီန့ၣ် ပှၤနံၤဃိနံၤဃဲနၤဧၢ ပလီၢ်သူၣ်ပလီၢ်သးလီၤနၤ, ပှၤလၢပိာ်တၢ်ဝံတၢ်နါသ့ၣ်ကိးပသူဒ်ကစၢ်မုၣ်ဧၢ, မၤစၢၤ မၤစၢၤ မၤစၢၤနၤတပျၢ် ဖိနၤတလူ တဘိတယံၤဝဲတၢ်ခိၣ်တၢ်ဃၢၤန့ၣ် ဟီၣ်ခိၣ်ဃိဒီးနၤဧၢ, ဟီၣ်ခိၣ်ဃိညါ တၢ်တနီၤတၢ်န့ၣ် တကၠီဖှဲတဘိတယံၤဖဲတၢ်တဲဖဲပိာ်ခီၣ်ထံးန့ၣ် တၢ်ပိာ်ညါဖဲန့ၣ် ထူ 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 ပိာ်တၢ်ဖဲန့ၣ် ထူ ထူန့ၣ် တၢ်တဲကဲထီၣ်လၢသ့ၣ်ဂံၢ်နၤဖဲန့ၣ် တဘိခံဘိနၤဧၢ, သ့ၣ်ဂံၢ်သ့ၣ်ညါတဖုဘၣ် ညါ ဘံပာ်ထီၣ်ဝဲသ့ၣ်ခံဂၤန့ၣ် ဝ့ၢ်ဘံပာ်ထီၣ်ဝဲသ့ၣ်သ့ၣ်ခံဂၤန့ၣ် လၢဝဲသ့ၣ်သ့ၣ်ခံဂၤန့ၣ် ဖုမၤဆၢဖုဒီး တနီၣ်ချုးထၢၣ်သးနၤဧၢ, ဝ့ၢ်ဖးဘၢၣ်ကီးဖၢထီၣ်န့ၣ် ဖးဘၢၣ်ကီးကိးကၠီဝဲသရၣ်ကၠီထ့လံနၤဧၢ, ဝ့ၢ်ကၠီထ့ဧၢ မၤစၢၤထံ မၤစၢၤမ့ၢ်ဖျဲး မၤစၢၤမ့ၢ်ဖျဲးနၤ, တဝီသးပှၢ်နၢ်ဟူဒီး ဟါ, သရၣ်ကၠီထ့လီၤပှၤတဂၤအံၤ ဒီးပှၤဒူဖိတဝီဖိဒ်လီၤကမၢကမၣ် သရၣ်ကၠီထ့လီၤမၢတၢ်တဂၤအံၤ နၢ်ဟူလၢအမံၤအသၣ်လီၤမၢ ကစၢ်ဒ်တတိၢ်ဘၣ်နီတဘျီဘၣ်, တၢ်ဖိလဲၣ်ဝဲ တၢ်ဘၣ်ဖျဲးမးတဘၢဘၢအံၤနၤ, ပှၤမ့ၢ်သရၣ်ဖးယိၤန့ၣ် ကွၢ်ဃီသရၣ်ကၠီထ့န့ၣ် သရၣ်ကၠီထ့န့ၣ် ကဲထီၣ်ပှၤကညီလၢခါတံၢ်တံၢ်အၢတပၢလီၤနၤ အပှၤ ဘၣ်ဒီးကၠီထ့ဒ်တၢ်တဂၤန့ၣ် တၢ်ဖိလဲၣ်ဝဲ အကၠိကၠူၣ်သးပလၢၢ်ဝဲန့ၣ် ကၠိဒ်သိးသးဒ်သးထိၣ်သတြီၤတသ့ဘၣ်နၤ, တၢ်ဖိလဲၣ်ဝဲကၠီထ့နၤဧၢနၤ, မ့ၢ် တဘျီန့ၣ် တၢ်ကၠီထီၣ်တၢ်ဖးဘၢၣ်ကီးဒီးဖးလၢထံန့ၣ် လၢတၢ်ပာ်ဖီန့ၣ်နၤ ပှၤတမ့ၢ်လၢကၠီလၢသ့ၣ်ခိၣ်ကၠီဝါခိၣ်ကၠီယွၤ ကၠီဝဲတၢ်ပာ်ဖီတဘိတယံၤယံၤဝဲလီၤနၤဧၢ ပှၤကၠီကၠီထ့ မၤစၢၤ မၤစၢၤနၤ ပှၤသရၣ်ကၠီထ့ဒ် ပှၤတမၤယံာ်မၤနီၢ်သးဝဲ လဲၤစ့နၤ လဲၤစ့တူၢ်တူၢ်လီၤ ပှၤဒူဖိတဝီဖိဟဲစ့ပယၤခံဒီဒူၣ်နၤဧၢ, ပှၤဒူဖိတဝီဖိဟဲစ့ပယၤဝဲဒၣ်ခံဒီဒူၣ်လီၤန့ၣ် သရၣ်ကၠီထ့လဲၤတုၤဒီး ပှ့ၤသ့ၣ်ဂံၢ်န့ၣ်လၢအဂၤဂၤန့ၣ် ဟဲညါဖုဖုဖုဖျိးထီၣ်ဖဲခိၣ်လၢန့ၣ် ထူထူ ဟဲဖျါထီၣ်ဖဲန့ၣ်ဒီးခံဘိသၢဘိနၤ တၢ်ကဟဲဘံဃ့ထီၣ်ဝဲသ့ၣ်နၤ ပှၤနၤကၠီထ့ မၤစၢၤမ့ၢ်ဖျဲး တဲဝဲဒၣ်, ယွၤဒုးသံလီၤဒီး, ဖးဘၢၣ်ကီးကိးပသူလံဒီး, သရၣ်ကၠီထ့ဒ်မၤယံာ်မၤနီၢ်သးလၢပချုးလၢၤဘၣ်နၤ, သရၣ်ကၠီထ့ထိးဒီးတၢ်အူတၢ်အၢဒီးတၢ်အူတၢ်ပီတဘ့ၣ်လီၤန့ၣ် အဝဲထုးပာ်သးကမဲာ်တၢ်လၢသးပူၤလၢချ့သဒ့လီၤ, ကဲလီၤရၤကစၢ်ဧၢ, တဘျီညါဒိးလိၣ်ဘၣ်နတၢ်စိတၢ်ကမီၤလီၤ လၢယကဒီတဲာ်ဝဲဒၣ်သ့ၣ်ဂံၢ်သ့ၣ်တဖၣ်အံၤ, ပှၤ လၢကတၢၢ်ဝံၤန့ၣ် ဖးပျဲသွါညါ လဲၤဝဲညါဘီ ဘီ ဘီနၤ, လၢလဲၤတုၤဘၣ်ဝဲသ့ၣ်ဂံၢ်သ့ၣ်တဖၣ်န့ၣ် သ့ၣ်ဂံၢ်တဲဒ်န့ၣ် ဝဲသ့ၣ်ဂံၢ်လီၤတညါ ဘီ ဘီ ပူ ဒီးပှ့ၤကၠီထ့န့ၣ် ဟဲမၤစၢၤတၢ်ဆဲးခံတစဲးဒီး, ပှၤနမၤယဲလၢပကသံယါဒီးနၤ ပှၤဂ့ၤကျါဒီးကၠီတထီဘၣ် ဒီးကၠီမ့ၢ်ထီလီၤတဲာ်ကိးဘိကၢ် ယီၢ်ဒ့ကၢ်ခံကိၢ်ကၢ်ခံကိၢ်လီၤဘျ့တသံဘၣ် ကဲထီၣ်ဒ်ခ့ဝဲဒီးနၤ တဘျီသရၣ်ကၠီထ့ဒၣ် ပှၤ ဝံသးစူၤထီၣ်နၤလဲၣ်, ပှၤကပျၢ်ကယၤယဲလီၤနၤအံၤ, ပှၤတကၠိၢ်ဖိလီၤန့ၣ် သ့ၣ်ဂံၢ်န့ၣ်ဟဲဖျိးဒၣ်ထူ ထူ ထူ ကၠီကွဲန့ၣ် လူၤတၢ်မဲာ်ညါဖဲတီတီဝဲဒၣ်ဖဲပိာ်ခၢၣ်သးန့ၣ် ပအိၣ်ဒီးဝဲန့ၣ် ထူ ဖျိးလၢတၢ်ပိာ်မုၣ်တၢ်နၤ, ဝ့ၢ် ဖျိးလၢတၢ်ပိာ်မုၣ်တၢ်န့ၣ် သီညါဆ့ကူဆ့ကၤသူဒီစိနၤ ကူၣ်သးဃံၣ်ဖုရုမတၤဖုရုသၢ, ဝ့ၢ်မဲာ်သးချံညါဂီၤဟူလီၤနၤ, ဝ့ၢ်ဝဲန့ၣ် ဝ့ၢ် တဝီသးပှၢ်ကွၢ်ထီၣ်ဖျိးတဝဲ ဖိဒိၣ်ကၠီထ့, ဒီး ဆိကမိၣ်သးလၢလံမ့ၢ်တၢ်ဝံတၢ်နါ အိၣ်တ့ၢ်တဒုဒံးဖျီ သရၣ်ကၠီၤထ့တဲအီၤ တၢ်တဒုလီၤအခိၣ်ကတၢၢ်န့ၣ် ဖဲပှၤကိးဝဲပိာ်နီၣ်ပာ်မုၣ်ပိာ်ကၠီၤပၤ တၢ်တဂၤအံၤလီၤ တၢ်တဲအီၤ, ဟါ, တၢ်တဂၤလၢ်, ဝ့ၢ်မဲာ်သၣ်ချ့ညါဂီၤဟူလီၤဒီး တကၠိဖိန့ၣ်တၢ်တဲအီၤ ဘၣ်သးအီၣ်တၢ်သွံၣ်, ယဘၣ်သးအီၣ်တၢ်သွံၣ်, ကွၢ်လီၤဝဲသရၣ်ကၠီၤထ့မဲာ်, နမ့ၢ်ကဲနမၤတဂၤလဲၣ် ဟါ, ဘၣ်မနုၤဃိလၢနဘၣ်ဟဲမၤတံာ်တာ်ယၤလဲၣ်, ယကအီၣ်ဘၣ်ဆူး ယကအီၣ်ဘၣ်ဆၣ် ယကအီၣ်ဘၣ်တၢ်သွံၣ်နတသ့ၣ်ညါယၤ, ဘၣ်တၢ်သွံၣ်ယမၤတပ့ၢ်ဘၣ်. သရၣ်ကၠီၤထ့တဲအီၤ, ကဲ, တၢ်တဲအီၤပိာ်နီၣ်ပာ်မုၣ်ဧၢ, ဝံသးစူၤမၤတၢ်ဒဲးတိၢ်တၢ်ဒဲးဘးလၢတဂ့ၤ, မၤက့ၤအီၤလၢတၢ်ဂ့ၤတၢ်ဝါန့ၣ်, နီၢ်ကီၢ်ကီၢ်န့ၣ် နမ့ၢ်သၣ်ဝံၤလီၤဒိန့ၣ် နအီၣ်လၢထံဖိနိဖိန့ၣ် အကဲဘျုးကဲဖှိၣ်တၢ်ဟီ, နအီၣ်လၢတၢ်သွံၣ်တၢ်သွ့န့ၣ် မၤအါတၢ်န့ၣ် တၢ်ဒဲးတိၢ်တၢ်ဒဲးဘး ဝဲကွၢ်ဝဲသရၣ်ကၠီၤထ့မဲာ် န့ၣ်နကျၢၤဒ်လီၤဟါ, နတမ့ၢ်နကဲဒ်သိးယၤဘၣ်, ယၤန့ၣ် ယမ့ၢ်အီၣ်ဘၣ်လၢတၢ်သွံၣ်တၢ်သွ့မးန့ၣ် ယဂံၢ်ယဘါတၢ်စိတၢ်ကမီၤန့ၣ်ကထီၣ်, ပှၤဒ်သိးဝဲကဲတၢ်နါနမ့ၢ်လဲၤအီၣ်လၢထံ, နမ့ၢ်ပျုၤတၢ်ညါန့ၣ်ဟါ, ပှၤသရၣ်ကၠီၤထ့တဲ, နအီထံဒ်နတၢ်စိတၢ်ကမီၤတဆူၣ်ထီၣ်ဘၣ်ဘၣ်ဆၣ်သနာ်က့န့ၣ် အကဲတၢ်လၢအဂ့ၤလီၤ, လၢနအီတၢ်သွံၣ်တၢ်သွ့န့ၣ် နတၢ်စိတၢ်ကမီၤန့ၣ် ဆူၣ်ဒုဆူၣ်ထီၣ် ဘၣ်ဆၣ်သနာ်က့န့ၣ် နကစၢ်န့ၣ်တပာ်သူၣ်ပာ်သးဘၣ်, နတၢ်ဒဲးတိၢ်တၢ်ဒဲးဘးန့ၣ် လၢနမၤသံပှၤကညီအဃိန့ၣ်, နတၢ်ဒဲးတိၢ်တၢ်ဒဲးဘးန့ၣ် တီၣ်ဒီးတီၣ်ဒီးကွ့ၢ်ကွ့ၢ်လီၤ, ကကုနဝံတန့ၢ်နကၠီၤတကဲလၢၤဘၣ်. အဃိန့ၣ် တမံၤမံၤတမံၤမံၤဒီး နဆိကမိၣ်ဒိၣ်ဒိၣ်နသးလၢ နအီၣ်ဘၣ်တၢ်သွံၣ်မ့ၢ်အါဒီး ဟီၣ်ခိၣ်ချၢဒီးပှၤမၤတၢ်တန့ၢ်လၢၤဘၣ်, ပှၤမၤတၢ်တနၢၤလၢၤဘၣ်, ဘၣ်ဆၣ်သနာ်က့န့ၣ် တၢ်လၢတၢ်အၢန့ၣ် တမ့ၢ်လၢအမၤတၢ်ဂ့ၤကန့ၢ်ဘၣ်, နၣ်ရံၣ်ဆၢကတီၢ်မ့ၢ်တုၤန့ၣ် တၢ်အၢန့ၣ်ကဘၣ်က့ၤဒၣ်လၢတၢ်အၢအကျဲလီၤ, တမ့ၢ်လၢကပိာ်လိာ်သးခံဒ်သိးတၢ်ဂ့ၤတကြဲးဒဲးဒ်ပိာ်တသ့လၢၤဘၣ်. အဃိန့ၣ် ကျဲလၢအဂ့ၤကတၢၢ်န့ၣ် သနာ်က့သ့ၣ်ဒီး သးတအဲၣ်ဒိးမၤဆူးမၤဆါမၤလီၤတိၢ်နတမျိုးဘၣ်, တမံၤမံၤတမံၤဒီး က့ၤလီၤက့ၤ, က့ၤလီၤက့ၤလၢဟီၣ်ခိၣ်ဖီလာ်န့ၣ် က့ၤအိၣ်က့ၤအီၤမုာ်မုာ်ခုၣ်ခုၣ်န့ၣ် မၤတ့ၢ်တၢ်လၢပှၤကူပှၤကညီလီၤတဂ့ၤ. ဝဲကွၢ်ဃီၤသရၣ်ကၠီၤထ့မဲာ် အ့ဟဲ နဖိဒံဖိသၣ်န့ၣ် ကဟဲဟီတရၣ်ဒီးယၤဒီးဟါ, နဒိၣ်ပိာ်ခွါဒီးဂ့ၤယဲနၤ, တၢ်မၢနၤန့ၣ်အူပြိတဆူၣ် နတဲအီၤတဂ့ၤ, ဘၣ်ဒီးပှၤဒ်သိးနၤဒီး ယမ့ၢ်အီၣ်ဘၣ်နၤဒီး ပှၤနၤနသွံၣ်ဒီးကဆၢကဃ့ၢ် ကနၢမူဃာ်ဃ့ဂၤသ့နၤ, ဝါ တဘျီန့ၣ် တၢ်တဲအဝဲမၤထီၣ်သ့ၣ်ဂံၢ်ဘိန့ၣ် ဝါ ဟဲဘ့ၣ်ပာ်သရၣ်ကၠီၤထ့ယီၢ်ဒ့န့ၣ် တၢ်မၢသရၣ်ကၠီၤထ့စုဒုတပၣ်မး ဘ့ၣ်ပာ်သရၣ်ကၠီၤထ့ယီၢ်ဒ့န့ၣ် ဝ့ၢ် ဖးဘုးကိးကွၢ်ဒီး ဒီးကၠီၤထ့န့ၣ် နတပလီၢ်နသူၣ်ပလီၢ်နသးနီတကဲးဖဲလဲၣ်ဒီး ပှၤဖီၣ်နၤချ့ဖျီ ဝ့ၢ်ပှၤဒူဖိတဝီဖိမဲာ်သၣ်ချံကျိၣ်လီၤနၤ, နီၢ်ကီၢ်ကီၢ်န့ၣ် ဖီၣ်သရၣ်ကၠီၤထ့တချုးဘၣ် သရၣ်ကၠီၤထ့အီၤဒ်န့ၣ် ဒီးဖီၣ်လိာ်သးတၢ်လီၤ ဒ်သိးဒီးကအိၣ်ဘူးဝဲတကြဲးဒဲးဒ်သိး အကတၢၢ်တဒုန့ၣ် အကစၢ်န့ၣ် မ့ၢ်အိၣ်လၢယံၤဒ်သရၣ်ကၠီၤထ့မၤမးကိးတကဲးဖိနၤ, အဝဲက့ၤကၠီသရၣ်ကၠီၤထ့တဘိတယံၤဖဲမဲာ်ညါယဲလီၤ အဝဲန့ၣ် ဖးလီၤ, ဆိကမိၣ်သးလၢနတၢ်သ့တၢ်ဘၣ်န့ၣ် စူၢ်ကအၢဒိၣ်န့ၢ်ဒံးဒီး နကလီကလးလီၤမး, ကဲ, တမံၤမံၤတမံၤမံၤဝဲဒီး ယတမၤသံယတဘ့ၣ်သံနၤလၢသ့ဂံၢ်ဝၣ်ဂံၢ်တၢ်နီတမံၤဘၣ်, ယဘၣ်သးအ့ၣ်လၢနကိာ်ဘိသွံၣ်န့ၣ် ယကတဝံၤအီၣ်နကိာ်ဘိသွံၣ်န့ၣ် ဘှဲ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 လီၤနၤနၤ, ဝါ တကၠိဖိန့ၣ် အဝဲဃၣ်ဘူးလိာ်သးဒီးဟဲဘူးလီၤ ဘူးလီၤအါထီၣ်ကိာ်ပူၤန့ၣ် အူ ကိာ်ပူၤတအံၣ်ဘၣ် နမ့ၢ်စွဲတဘ့ၣ်ဘ့ၣ်လီၤကစဲးတဖုၣ်ဘၣ် တမ့ၢ်လီၤကစဲးဒ်သိးလၢသ့ၣ်ခီၣ်ထံးဝၣ်ခီၣ်ထံးမ့ၢ်ဘၣ်, တၢ်ဝံတၢ်နါန့ၣ်မဲထီၣ်ဝဲန့ၣ် ဝ့ၢ်ကွၢ်ဝဲသရၣ်ကၠီၤထ့ကိာ်ဘိသွံၣ်ကျိၤန့ၣ် ပှၤလ့ၣ်စုလ့ၣ်ခီၣ်နၤနၤ, ပှၤတၢ်တဲဒၣ်ကအ့ၣ်လီၤဝဲသရၣ်ကၠီၤထ့ကိာ်ယူၢ်ဘိန့ၣ် ကၠီဖိန့ၣ်ကိာ်ဘိသွံၣ် ကိာ်ပသူ လၢနၤန့ၣ် သရၣ်ကၠီၤထ့န့ၣ်ဆဲး အသးပိၢ်ထီၣ်ဖဲအစ့ၣ်တကပၤန့ၣ်ဒီး ဝါ ဆဲးဝဲအသးပိၢ်ထီၣ်ဖဲအစ့ၣ်တကပၤန့ၣ် သရၣ်ကၠီၤထ့န့ၣ် ဘၢလီၤတၢ်လၢထၢပူၤဒီး ထးထီၣ်ဝဲဘီသိၣ်ဖးဃီတဒုဖဲအစ့ၣ်တကပၤန့ၣ်, ပှၤဝဲရိးတၢ်အူတၢ်ပီလၢအူလီၤဖဲဝဲဒၣ်အဒီတၢ်အူတၢ်ပီဖဲန့ၣ်ထံၣ်နၤ, ပှၤတၢ်နါမုၢ်ဒုန့ၣ် ကိာ်ပသူလံ, လၢကိာ်ပသူန့ၣ် သရၣ်ကၠီၤထ့န့ၣ် သီလၢ သီလီၤဖူဖူဖူန့ၣ် ပှၤတၢ်ဘျးန့ၣ် ပှၤထူ ထူ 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 ပှၤသ့ၣ်ဂံၢ်ဝၣ်ဂံၢ်ဘိကျီတဲနၤ တၢ်တဒုန့ၣ်သံလီၤန့ၣ် ပှၤသ့ၣ်ဂံၢ်ဝၣ်ဂံၢ်န့ၣ်သ့ၣ်လီၤညွံးလီၤဘဲလံနၤ, သရၣ်ကၠီၤထ့ရိးတၢ်တၢ်ပှၤကိာ်ပသူလံ, ကဲ ဘီသိၣ်ဖးဃီမၤစၢၤထံ, အဝဲကွံာ်လီၤဒ်န့ၣ် ကဲထီၣ်လၢတၢ်ဖးဖီနၤ, ဝ့ၢ် ကဲထီၣ်ဖဲတၢ်ဖးဖီဒ်န့ၣ် ပှၤဒူဖိတဝီဖိကွၢ်ဒ်လီၤကမၢကမၣ်နၤဝ့ၢ်, သရၣ်ကၠီၤထ့အီၤဒီး ညါဒ်ဘီဒျၢယလီၤမၢနၤ, တၢ်သ့တၢ်ဘၣ်ဒ်ဘၣ်ဒီးပှၤထိၣ်သတြီၤတန့ၢ်လၢၤဘၣ်နၤဧၢ, တၢ်သ့တၢ်ဘၣ်ဒ်တကးဘၣ် ဝ့ၢ်အိၣ်ဒီးအဘီသိၣ်တၢ်အူတၢ်ပီဒုဖီလီၤနၤအံၤ, အိၣ်သရၣ်ကၠီၤထ့န့ၣ်လီၤတဲာ်တၢ်ဖဲ တၢ်တဒုန့ၣ် ပျီခိၣ်န့ၣ်ထီၣ် ဘျီန့ၣ် တၢ်လီၤတဲာ်တၢ်ထူၣ်, ပှၤတၢ်ဆဲးလီၤခီၣ် ကျၢၤသးစုကၢ်ခီၣ်ကၢ်ဘၣ် မ့ၢ်နီၤ ဘီသိၣ်ဒုန့ၣ် ကွၢ်ဒီးဂ့ၤနၤနၤ ဘီသိၣ်တဒုန့ၣ် မ့ၢ်ဝံလၢ်ဒ်ကဲထီၣ်ညါမျးမျးမျးနၤဂ့ၤနၤ, ပှ့ၢ်ပှၤလၢတထံၣ်ဘၣ်နီတဘျီသ့ၣ်တဖၣ်န့ၣ်န့ၣ် ကွၢ်ဒ်လီၤကမၢလီၤကမၣ်နၤဧၢ, မ့မ့ၢ်လၢဖါလၢၢ်ထံန့ၣ် ဆိကမိၣ် ပှၤသးခွါထံအသးဆိကမိၣ်သးလၢတၢ်သ့တၢ်ဘၣ်ဒီး လၢညါသးပၠးခံဒီး သးထံၣ်ဘၣ်လၢာ်လံတလၢာ်တမၢ မၤမုၢ်ထံဟဲဖျိးထီၣ်ခိၣ်လိၤန့ၣ် ပှၤလီၤမုၢ်ကမၣ်ယဲနၤ, ပှၤဒူဖိတဝီဖိကွၢ်ထီၣ်ကိာ်ပူၤအီၣ်မးတဂၤတဂၤနၤနၤ, ပှၤစံၣ်လီၤတုၤလီၤဒီး သရၣ်ကၠီၤထ့န့ၣ်ဟံးန့ၣ် အဘီသိၣ်ဒုန့ၣ် တၢ်ကဲထီၣ်ဝဲကညီန့ၣ် ကဲထီၣ်က့ၤဝဲတၢ်ဂီၤဖိန့ၣ် က့ၤပုၢ်နၢၤဖဲထၢၣ်ပူၤနၤ, ဖဲမ့ၣ်အူအီၣ်လဲၤအီၣ်ဝူဝူနီၢ်သ့ၣ်လၢသရၣ်ကၠီၤထ့ဃီန့ၣ် ကဲတၢ်နီတမံၤဘၣ်နၤ, ပှၤသရၣ်ကၠီၤထ့ဟဲက့ၤလီၤတုၤလီၤန့ၣ်နၤ ပှၤဒူဖိတဝီဖိဒီးကၠီၣ်ထံမၤသးတဂၤ တဂၤပှၤအိၣ်မးဘှ့ယုၢ်, ပှၤကွၢ်ထံဝဲသရၣ်ကၠီၤထ့နၤ, တဘျီပှၤကွၢ်ဃီၤလၢပီၤတကပၤနၤနၤ, ဝံၤ ပီၤတကပၤနၤဒ်န့ၣ် တၢ်တဲဝဲဒၣ်ဖဲပီၤသ့ၣ်တဖၣ်န့ၣ် လီၤနွံလီၤဘဲညါလၢကၠီ, ဖဲအခၢၣ်သးန့ၣ် ဟီၣ်ခိၣ်လီၤညၢၢ်ဖဲန့ၣ် ဆူပိၢ်ဖးန့ၣ်, တၢ်သွံၣ်န့ၣ်လီၤညီဝဲ တၢ်ကိၢ်တၢ်ဃၢၤန့ၣ် ကပြုၢ်ပာ်နၤဧၢ, တဝီသးပှၢ်တဲအၢ မ့ၢ်ဘၣ်ဖိဒိၣ် သရၣ်ကၠီၤထ့ တမ့ၢ်ဘၣ်ဖဲလီၤတၢ်န့ၣ် ပီၤသ့ၣ်တဖၣ်န့ၣ် လီၤနွံလီၤဘဲလၢာ်လံမး, လၢတၢ်ကိာ်ပူၤန့ၣ် ဟီၣ်ခိၣ်ပိၢ်ဖးထီၣ်ဖဲန့ၣ် ပိၢ်ဖးသးဒီထီၣ်ဖဲန့ၣ် ဒီးတၢ်သွံၣ်တၢ်သၢဒီဒူၣ်လီၤထၢန့ၣ် ကဲခီပညီက့လဲၣ် သရၣ်ကၠီၤထ့ဒီး ပိာ်တၢ်ဝံတၢ်နါသ့ၣ်တဖၣ်ဒီး ဖဲမ့ၣ်အူတဖျၢၣ်တဖျၢၣ်သ့ၣ်တရၢၢ်န့ၣ်ဒ် ဟးဂူာ်ဟးဂီၤလၢာ်လံ တဲဝဲဒၣ်, အဃိန့ၣ်ဒီး အကစၢ်သံလီၤန့ၣ် တၢ်ခါန့ၣ်ပိၢ်ဖးန့ၣ်လီၤ. သရၣ်ကၠီၤထ့န့ၣ် ထုးထီၣ်ဒီးတၢ်ဒီတၢ်အူတၢ်ပီန့ၣ် ရိးတၢ်အူတၢ်ပီနံၤနူနံၤနူ ဆဲးလီၤဖဲဟီၣ်ခိၣ်လိၤန့ၣ်ကၠီ, ဆဲးလီၤဖဲဟီၣ်ခိၣ်လိၤန့ၣ်ကၠူန့ၣ် တကၠိဖိဒီးတၢ်မ့ၣ်အူလၢ်န့ၣ် ကဲကပီၤထီၣ်မျးမျးမျးနၤ, လၢမ့ၣ်အူလၢ်န့ၣ် ကဲကပီၤထီၣ်မျးမျးန့ၣ် လဲၤအူလဲၤဝဲဒၣ်ပကတဲမးပီၤသ့ၣ်တဖၣ်န့ၣ်လၢာ်ကၠီ, တၢ်ပီလၢညါတီတာ်တီတာ်တီတာ် ကၠိဖိန့ၣ်လီၤမၢ်လၢာ်ကၠီနၤ သရၣ်ကၠီၤထ့န့ၣ် သးတဖိဒီးပှၤ ကတၢၢ်ကတာ်ထီၣ်ဝဲတထံၣ်, ဘျီသရၣ်ကၠီၤထ့ထုးထီၣ်ဝဲဒီဝံၤဘျီန့ၣ် သရၣ်ကၠီၤထ့န့ၣ် ပုၢ်နၢၤဖဲထၢၣ်ပူၤဃဲဖဲလဲၣ်, ကဲထီၣ်တၢ်ဖးဒံး ဖဲသုဟံးထီၣ်ဒီးပှၤဃံပှၤကွဲခံဂၤန့ၣ်ဖဲလဲၣ် တဲဝဲဒၣ် တမံၤမံၤတမံၤမံၤဒီး သးကက့ၤနဲၣ်က့ၤအကျဲ တၢ်တဲအီၤ ပကဘၣ်ဒွဲၣ်ဒီးက့ၤဃံဖဲလီၤ. ပှၤဟ့ၣ်ထီၣ်ဝဲသရၣ်ကၠီၤထ့န့ၣ် သရၣ်ကၠီၤထ့န့ၣ် ထုကဖၣ်သးကမဲာ်ဒီးတၢ်ဝံၤလံ, ဃဲလီၤ ဝဲဒၣ်ပကတဲမးတၢ်စၢဃာ်သ့ၣ်တဖၣ်န့ၣ်သု ဒွဲၣ်ထီၣ်က့ၤတၢ်ဃံတၢ်ကွဲဝံၤဘျီန့ၣ် ပှၤနီၢ်တကိးန့ၣ် ဖါတံၢ်အဝံကလါယၤန့ၣ် ပၢထီၣ်ယလီၤနၤဧၢ, ပၢထီၣ်န့ၣ် ထံၣ်ထီၣ်ဝဲသရၣ်ကၠီၤထ့န့ၣ် တၢ်တဲအီၤသရၣ်ဖးဒိၣ်, တၢ်ဘျုးဖးဒိၣ်လီၤ, တၢ်ဘျုးဖးဒိၣ်လီၤလၢနမၤစၢၤဝဲန့ၣ် ဒ်ဝဲလၢနဟဲဃ့လီၤကွံာ်ဝဲလၢပိာ်စီၤပၤအိၣ်န့ၣ်, မ့တမ့ၢ်ဒ်ပှၤစၢဃာ်ဝဲက့ၤထၢဘိဒီး ပဃ့တသ့ပဟးတသ့ဘၣ်, တၢ်တဲ တဘျီဘျီန့ၣ် သရၣ်ကၠီၤထ့န့ၣ် တချုးတဲထီၣ်တၢ်ဒံးဒီးနၤ ပှၤလၢနီၢ်တကိးန့ၣ် တဲဖဲလီၤဖါတံၢ်, ဝဲဖါတံၢ်ဧၢ, ဒီးယလၢယပၢ်မ့ၢ် ယပၢ်တၢ်န့ၣ်လဲၤက့ၤဖဲလီၤ. ဖါတံၢ်ကဲန့ၣ်ကွၢ်ဃီၤနီၢ်တကိးမဲာ်တၢ်န့ၣ် တၢ်တဲအီၤဖိဒိၣ်မုၣ်ဧၢ, ဝံသးစူၤလီၤတံၢ်တဲ, နပၢ်ဒုးအိၣ်ဖဲလဲၣ်အိၣ်ဖဲလဲၣ်ဒီးသးတသ့ၣ်ညါဘၣ်. ဘၣ်မနုၤအဖါတံၢ်ခံဂၤအသံဒီး ပှၤဆိးတံၢ်ဃာ်ပဝံပကလါ, အဃိန့ၣ် ပဃ့ပဟးလၢတၢ်ချၢလၢအဂၤဒီးတသ့ဘၣ်. မ့ၢ်နပၢ်န့ၣ်အိၣ်ဖဲလဲၣ်ဒီးပတသ့ၣ်ညါဘၣ် တဲဝဲဒၣ်. ဒီးမ့ၢ်န့ၣ်သးပၢ်န့ၣ်အိၣ်မူဒံးဧါ, မ့ၢ်အသံဧါ. သးတသ့ၣ်ညါဘၣ် ဖိဒိၣ်မုၣ် သးတသ့ၣ်ညါဘၣ် တဘျီန့ၣ် ကွၢ်ဝဲတဝီသးပှၢ်မ့ၢ်တၢ်တဲအီၤဖါတံၢ်ဧၢ, သးဘၣ်သးက့ၤလၢသးကစၢ်ဟံၣ် တဲဝဲဒၣ်. တဝီသးပှၢ်တဲအီၤ တၢ်တဲအီၤဖိဒိၣ်ခွါ တဘၣ်လူၤသူဆံးသးဆံးရ့ ပကက့ၤကွဲထီၣ်ဝဲနဝံနကလါ တၢ်တဲအီၤ. တဲကတဲဒီးအဝဲစံးဘျုးစံးဖှိၣ်ပှၤဒူဖိတဝီဖိသရၣ်ကၠီထ့ဝံၤ တဝီသးပှၢ်ဝံၤလီၤန့ၣ် အဝဲသ့ၣ်ခံဂၤန့ၣ် ဃၣ်ဃီၤသးဒီး ဃၣ်ဃီၤသးန့ၣ် ဖိဒိၣ်မုၣ်တဲအီၤ ဖါတံၢ်အိၣ်ခိး အိၣ်ခိးဒီးတချုးဒီးဖါတံၢ်ခံဂၤန့ၣ်လီၤမးနၤ ပှၤ ဖါတံၢ်ခံဂၤန့ၣ်လီၤမးလီၤန့ၣ် နီၢ်တကိးန့ၣ်ဟီၣ်မး ပၢ်ဧၢ ပၢ်ဧၢနၤ ပှၤ မ့မ့ၢ်လၢဖါဘုးကွၢ်ဒီးကွၢ်ဒီးသးကညီၤ ဝဲလဲၤဃီၤလၢဖီၣ်လီၤဖံဘၣ်ခိၣ်န့ၣ် ဖဲးဖဲးဖဲး တၢ်တဲအီၤဒ့မုၣ်ဧၢ နတဘၣ်လိာ်သူဆံးသးဆံးတဂ့ၤ ဘၣ်ဃးလၢနပၢ်အတၢ်ဂ့ၢ်တၢ်ကျိၤတခါန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤ ပှၤလၢန့ၣ်တဂၤတၢ် ဆိကမိၣ်အပၢ်သံအပၢ်လီၤမးယဲ ပှၤဟဲတဲလၢဘၣ်ကိၢ်ဘၣ်ဂီၤ အဝဲသးအ့န့ၢ်ထီၣ်တၢ်ကဲးယဲနၤ လၢကျီတကျါ ကွၢ်ထီၣ်ဝဲဖါဘုးကွၢ်မဲာ်သၣ်န့ၣ် မ့ၢ်နကိးယၤဒ့မုၣ် တမ့ၢ်ယကဲန့ၣ်ဒ့မုၣ်ဒီး ယၤယပုၢ်ယဝဲၢ်တဝီ ယအိၣ်သးတဂၤလီၤဒီး တၢ်တဲအီၤ ဖါဘုးကိးလၢကိၣ်လိၤနၤ နဟဲဟ့ၣ်ဂံၢ်ဟ့ၣ်ဘါဝဲတဲထီၣ်တၢ်ခါလၢ်လဲၣ်နၤ ဒ့မုၣ်နတဲခါနၢ်ဘၣ်မုာ်လၢနၤ ကဲ ယမၢပှၤမၤစၢၤနဘၣ်သ့ၣ်ဝံၤလီၤ တဲဝဲဒၣ် နပၢ်န့ၣ် တဘၣ်လိာ်သူၣ်ကိၢ်သးဂီၤတဂ့ၤ ယသးကၠီထ့န့ၣ်မၤစၢၤနၤန့ၣ် တၢ်တၢ်လီၤ နတလိာ်သူၣ်ကိၢ်သးဂီၤတဂ့ၤ ပှၤဝဲသးခုန့ၣ် မ့ၢ်အီၤတဝဲကၠီ ဖီၣ်ထီၣ်ဖါဘုးကိးစု ဖါဘုးကိးတဲအီၤ ယဒ့မုၣ်တအိၣ်ဘၣ် တဲဝဲဒၣ် သးအိၣ်တဂၤလီၤ နဘၣ်လီၤမၢ်ကိးယၤလၢကၠီတဲဝဲဒၣ် ပှၤတၢ်ပာ်မူန့ၣ်ဝဲ မၤလီၤမှဲက့ၤမဲာ်သၣ် ဝံသးစူၤလီၤ ဒီးမုၢ်တဲကမၣ်ပနၢ် ခီဖျိတၢ်သူၣ်ဒိၣ်သးဖျိးဒီး ဖါဘုးကိးတဲဝဲတဘၣ်နီတမံၤဘၣ် အဃိန့ၣ် နသ့ၣ်ညါဘၣ် ယၤ ပှၤတဲယၤတကပၤ ယတဲတကပၤယလီၤယၤ ပှၤမုၣ်ပိာ်ခွါယတယွ့ဘၣ် ဖါဘုးကိးတဲအီၤ ဒ့မုၣ် တမံၤမ့ၢ်န့ၣ် လိာ်သူၣ်ကိၢ်သးဂီၤလီၤဘၣ်ကၠီတဲ သးကၠီထ့န့ၣ် မၤစၢၤနၤန့ၣ် တၢ်တၢ်လီၤတၢ်တဲအီၤ တဘျီန့ၣ် ဝဲစံးဘျုးစံးဖှိၣ်သရၣ်ကၠီထ့လီၤန့ၣ် ပှၤသရၣ်ကၠီထ့တဲကဲ ဖါတံၢ်သ့ၣ် တၢ်ပုၢ်သ့ၣ်ဝဲၢ်သ့ၣ်ဧၢ တမံၤမံၤမ့ၢ်ဒ်တၢ်ဖံးတၢ်မၤဒ်ဝံၤထီၣ်တမတီလံ ပကခိးကွၢ်က့ၤလၢခဲမုၢ်ဆ့ၣ်မး တၢ်တဲအီၤ အိၣ်နီၤ တဘျီန့ၣ် အဝဲသ့ၣ်န့ၣ် အိၣ်ဒီးဖဲန့ၣ်တယံာ်တမီၢ် မုၢ်ဝါထီၣ်တုၤလီၤနၤ မုၢ်ဝါထီၣ်တုၤလီၤဒီး ကဲသရၣ်ကၠီထ့ဒီးပက့ၤတခီနီၤ ပှၤတဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲန့ၣ် မ့ၢ်တဝီသးပှၢ်ကဘၣ်ဟဲက့ၤနဲၣ်ကဒါကျဲဒီး ဟဲက့ၤတၢ်မဲာ်ညါဟဲ ဟဲက့ၤ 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 ဘူးကတုၤဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးဘျီဒီး သရၣ်ကၠီထ့န့ၣ်ကွၢ်ဃီၤ ထံၣ်လၢပှၤမံနီၤဖဲန့ၣ်တဂၤ နခိၣ်သၣ်ဃံဖုရံမနုၤဖုရံဘၣ်ဒီးလီၤပှံၤလီၤပှၤ ကသၣ်ဂ့ၤကူနံၤ ကူနံၤကူနံၤနၤ ပှၤမ့ၢ်ပှၤဂုၤပှၤဂၤပှၤတထံၣ်ဘၣ်နၤ ထံၣ်ဖဲသရၣ်ကၠီထ့တဂၤန့ၣ်နၤ ပှၤသရၣ်ကၠီထ့ပတုာ်ဖျိနၤ သရၣ်ကၠီထ့န့ၣ် ပတုာ်ဖျိတဝီသးပှၢ်လၢပှၤဂုၤပှၤလီၤဖျိပဒိၣ် ပတုာ်ဘၣ်လီၤဒ်တဲ သရၣ်ကၠီထ့တဲအါတဲကတၢ်နီတမံၤဘၣ် သရၣ်ကၠီထ့ဆိလီၤသးန့ၣ် ကၠိထီၣ်ခိၣ်မူၣ်န့ၣ်တကၠိ ဘျီန့ၣ် ဝဲရိးတၢ်အူတၢ်ပီဖဲန့ၣ် နံၤနူၤနံၤနူၤ ဝဲဖှံထီၣ်ဖြး လၢဖှံထီၣ်ဖြးန့ၣ် ပှၤကညီဖျါထီၣ်ဖဲန့ၣ်တဂၤ ဝ့ၢ် တဘျီန့ၣ် အဝဲသ့ၣ်လီၤကမၢလီၤကမၣ်နၤဧၢ, မ့ၢ်နီၢ်တကိးန့ၣ် အဝဲထံၣ်ဒီးပၢ်န့ၣ် ပၢ်တဲဝဲဒၣ်, ပှၤအဝဲလဲၤစံၣ်ဖီဃုဒီးပၢ်န့ၣ် အပၢ်ဒုးတနီၣ်သူၣ်နီၣ်သးလၢၤဘၣ်, ဒီးလီၤဘှံးလီၤတီၤလီၤဘှီယံၤတဘၣ်မ့ၢ်ဘၣ် နံၤအသီဘၣ်အီၣ်မ့ၤအခံသီသၢသီမးဒီး, တၢ်န့ၣ်သံဒုးတသံမး တၢ်အံးထွဲကွၢ်ထွဲအီၤတက့ၢ်နၤဧၢ, မ့မ့ၢ်လၢတၢ်မ့ၢ်တအံးထွဲကွၢ်ထွဲဘၣ်ဒီးသံဖးယံာ်လံ တဘၣ်မ့ၢ်အနံၤပှဲၤန့ၣ် အသီပှဲၤန့ၣ်နၤ တၢ်မၤဒုးလီၤဘှံးဒုးလီၤဘှံးနၤ တၢ်န့ၣ်နီၣ်သူၣ်နီၣ်သးလၢၤဘၣ်နၤ, ပှၤကိးဝဲပၢ် ပၢ်နၤ, တဝီသးပှၢ်တဖျီ ကသါဒံးအဖိဒိၣ်မုၣ်, ကသါဒံး ကသါဒံးတဲဝဲဒၣ် ဒီးတၢ်လီၢ်တတီၤဒီး ပဃ့ၢ်ထီၣ်ဟးလီၤလဲၤလိၤဒီး ပတထံၣ်ဖဲဖဲလဲၣ်နၤတၢ်အံၤ, တၢ်အံၤနၤမၤတဒၢပမဲာ်သၣ်ဟီဧါ, နၤပာ်ခူသူၣ်ဟီဧါ, အဝဲလၢတဲလီၤဒီး နၤကၢ်တပၤ တၢ်အံၤမၤစၢၤညီဘၢဘီလၢပှၤတထံၣ်ဘၣ် ပှၤတဲလၢယတၢ်ကမၣ်ဒီး, ပှၤဟီၣ်ခိၣ်ဖိအံၤမၤတဖၣ်ဘၣ်, အဝဲကျဲၤကျဲၤခိၣ်ကျဲၤကျဲၤကျဲၤ ကဲသရၣ်ကၠီဒုးတၢ်မံၤမံၤပက့ၤတခီ, ပှၤဘျီန့ၣ် ပှၤဟံးန့ၢ်ဝဲသ့ၣ်ဖိဝၣ်ဖိလၢပှၤယီၤထီၣ်လံ ပှၤဟဲက့ၤယီၤဝဲန့ၣ်နၤ, ပှၤဟဲက့ၤယီၤ ဟဲက့ၤယီၤမနီၤဒုး ဟဲက့ၤယီၤမၤယၤသၢနၤ လၢထီၣ်ကူကျီၤမနၤကျီၤဝူၤ ကမၤမံၤမံၤယၤသၢ လၢသ့သ့ဘၣ်ဘၣ်န့ၣ် ဟဲက့ၤ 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 ပမ့ၢ်တဲလၢဖုန့ၣ်နီၤ ဟဲက့ၤတုၤလီၤဖဲဒူပူၤတဝီပူၤနၤ, ဟဲက့ၤတုၤလီၤဖဲဒူပူၤတဝီပူၤလီၤန့ၣ် ပကတဲမး မ့မ့ၢ်ဘၣ်ဃးလၢသရၣ်ဖးယိာ်န့ၣ် ဃုန့ၣ် ကသံၣ်ကပၤန့ၣ် ကူစါယါဘျါက့ၤဝဲဒၣ် ဖါတံၢ်မိၤဆိတဂၤန့ၣ်, ပှၤကၠီဖးမံတဂၤန့ၣ်, တဘျီသရၣ်ကၠီထ့ဒၣ်ကဲ ဖါတံၢ်ဧၢ တမံၤမံၤတမံၤမံၤဒုး မၤစၢၤန့ၢ်သုဒုးဝံၤဒီးတမတီၢ်လံ, သးကက့ၤဆိကဒီးတပဲာ်ဒီး တၢ်တဲအီၤ ပှၢ်နၤဒီးပှၤဒူပူၤတဝီပူၤဒီး ပှၢ်သူၣ်ခုသးခု နၤတၢ်တဲအီၤဖိဒီး သရၣ်ကၠီထ့ဝံသးစူၤလီၤ ခီၣ်ထံးခီၣ်ဘိကတသ့ၣ်ညါဘၣ်လၢနၤဒီး တဲကမၣ်ဘၣ်နၤတလၢကၠီကွၢ်ဒုးကအိၣ်ဧါသၢ နၤတၢ်တဲအီၤဝံသးစူၤလီၤနၤ, သရၣ်ကၠီထ့တၢ်တဘၣ်တၢ်နီတမံၤဖါတံၢ်သ့ၣ် ခီဖျိနတသ့ၣ်ညါဘၣ်ဒီး နတဲကမၣ်ဘၣ်ဝဲ နတဲကမၣ်သ့ၣ်တဖၣ်န့ၣ် တမ့ၢ်လၢတၢ်ဂ့ၢ်တၢ်ကျိၤဒိၣ်ဒိၣ်မုၢ်မုၢ်ဧါ ဘၣ်သးထီၣ်နၤလီၢ်အိၣ်ဧါ သးနာ်က့သ့ၣ်ဒီး ပမၤစၢၤန့ၢ်သုလၢတၢ်သူၣ်အိၣ်သးအိၣ်လီၤ. အဃိန့ၣ် တဘၣ်လိာ်တၢ်နီတမံၤဘၣ် ဆိကမိၣ်ဆိကမးနီတမံၤရ့ တၢ်တဲအီၤ. န့ၣ် တဘျီန့ၣ် ပှၤဟ့ၣ်အါထီၣ်ဒီးတၢ်အီၣ်တၢ်အီလၢကက့ၤလၢကျဲအဂီၢ်န့ၣ်ဒီး ဒ်သိးကအီၣ်ဘၣ်ဝဲ အတၢ်ပှဲၤနံၤပှဲၤသီန့ၣ် ပှၤတဘျီန့ၣ် ပှၤဟဲထီၣ်ဆၢဖဲတဝီဃၢၤနၤ ပှၤဟဲထီၣ်ဆၢဖဲတဝီဃၢၤန့ၣ် တၢ်ဖိဒိၣ်ဧၢ လၢခံလၢလာ်နမ့ၢ်ဟဲဘၣ်လၢပဒူပတဝီဒီး ဟဲဟးအိၣ်သကိးဘၣ်ဒံးဧါ. ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် ထွဲဒီးကဒီးခီၣ်ဒီးဖျီကဒီးဆူညါန့ၣ်လီၤ. နၤနီၤ ကဲ နၤနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီထ့, သရၣ်ကၠီထ့နၤနီၤ လံာ်ခံဘ့ၣ်တဘ့ၣ် အကူး 38 နၤနီၤ. အဃိန့ၣ် တၢ်တဟါညါ ပကမၤပတုာ်ဆိဘၣ်ကၠီပှဲၤပှဲၤဒ်နၤနီၤ 38 ကူးတကူး, အဃိန့ၣ်လၢခုကတနွံကဒီးမး ပကတဲဒီးလၢ 39 ကူးတကူးနၤနီၤ. အဃိန့ၣ်တနီၤသံကွၢ်ဝဲဒီး တဲဒ်သရၣ်ကၠီထ့ဟဲဒၣ်တနွံဒီးတကူးလီၤ. ဖဲမ့ၢ်လၢအမဲရကၤတၢ်ဆၢကတီၢ်ဒီး မုၢ်ယဲၢ်နံၤ မုၢ်ယဲၢ်နံၤလီၤမး မုၢ်ယဲၢ်နံၤဟါခီ 7 နၣ်ရံၣ် 8 နၣ်ရံၣ်ဖဲန့ၣ်. အဃိန့ၣ်ဒီးတနီၤနီၤဒီး အဲၣ်ဒိးကနၣ်တၢ်လၢပျၢၤဒုးလၢအဂုၤအဂၤဒီးအိၣ်တၢ်ဒီဒူၣ်ညါ ဘၣ်ဆၣ်သနာ်က့ဒီးဃုတဘၣ်ယဲၢ်ဘၣ် ဃုမ့ၢ်ဘၣ်ဒီးကတဲန့ၢ်သု ဃုမ့ၢ်တဘၣ်ဒီးမၤဘၣ်နၤနီၤ. အဃိန့ၣ် တမံၤမံၤတမံၤမံၤဒီး တၢ်တဟါညါတဲဒၣ်မ့ၢ်လီၤတိၢ်လီၤတဲာ် အကမူၤကမၣ်မ့ၢ်အိၣ်ဒီးဝံသးစူၤလီၤ ဒီပုၢ်ဒီဝဲၢ်သ့ၣ်, မ့ၢ်ကမၣ်လၢသရၣ်သမါဖီခိၣ်သ့ၣ်မ့ၢ်ဂ့ၤ, လၢဖိဒိၣ်ကၢ်လံၤ ပုၢ်ဝဲၢ်နီၢ်ကၠီဖီခိၣ်သ့ၣ်မ့ၢ်ဂ့ၤ, မိၢ်ပၢ်ဖံဖုဖီခိၣ်သ့ၣ်မ့ၢ်ဝံသးစူၤလီၤ. အဃိန့ၣ် တမံၤမံၤမ့ၢ်ဂုာ်ကျဲးစၢးတဲဒၣ်ဂ့ၤကတၢၢ်လီၤ. တၢ်မၤကမ့ၢ်ဟဲထီၣ်ပလံာ်ပျၢ်ဒ်ဒီး မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤနၤနီၤ. ပတဲတၢ်လၢပျၢၤသ့ၣ် ပတဲလၢတၢ်အဲၣ်တၢ်ကွံဒ်သိးလၢပှၤကနၣ်ကမုာ်အဂီၢ်, ပှၤကသူၣ်ဖှံသးဖှံအဂီၢ်လီၤ. တမ့ၢ်ပတဲသူၣ်ဒိၣ်သးဖျိး ပတဲအီၣ်ပှၤဂ့ၢ် ပတဲတၢ်ကစီၣ် ပတဲထံဂ့ၢ်ကီၢ်ဂ့ၢ် ပတအိၣ်ဃူအိၣ်ဃာ်တၢ်နီတမံၤဘၣ်. ပှၤတဲဒ်န့ၣ်ဒီး ပတဲဒ်န့ၣ်လီၤနၤနီၤ. အဃိန့ၣ်တမံၤမံၤဒီး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဘၣ်ဆိပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.